ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲးနီၤ. I need help fixing my sink. Can you tell us what happened to Salo Mumue? Post the video. Maybe I should schedule a plumber. သ့ၣ်ညါဝဲလဲၣ်. မုၢ်မုၢ်အ့ post လၢ video ဒီးနဘၣ်လဲၤစးလၢမုၢ်မုၢ်အ့, နဘၣ်လဲၤစးအီၤနီၢ်ဘိစၢ်လိထိသီခါဘၣ်လဲၣ်, နဘၣ်လဲၤစးအီၤတၢ်ဝဲ post လီၤဝဲဒၣ်မး. မ့ၢ်ဘၣ်ဃးဒီးသီခါန့ၣ် မုၢ်မုၢ်အ့ ဖိးဝဲမုၢ်တစဲးဖိ ယဲန့ၣ်. အဃိန့ၣ် ဘၣ်ဃးဒီးသီခါ, သီခါလၢပှၤဟီၣ်ခိၣ်ဖိအတၢ်ဂ့ၢ်တၢ်ကျိၤန့ၣ် ဘၣ်လဲၤစးလၢမုၢ်မုၢ်အ့အါတစဲး တၢ်ဝဲ post လီၤဝဲဒၣ်မး. ယဲယတဖိးလီၤဘၣ်အဃိန့ၣ် ယတသ့ၣ်ညါဘၣ်, ဒီးယတဃုသ့ၣ်ညါက့ၤဘၣ်. ယဲယၤန့ၣ် တၢ်ဂ့ၢ်တခါအံၤမ့ၢ်တသ့ၣ်ညါဘၣ်န့ၣ် ပှၤဟးပာ်လီၤဘျီ ယဟးဝဲပှၤဟးပာ်လီၤဘျီ ယကပာ်လီၤပဝၤခံန့ၣ် အဝဲဒၣ်တမုာ်ဘၣ်မး. အဘၣ်လဲၣ်န့ၣ် ပှၤမ့ၢ်ဟဲသံကွၢ်ပှၤဘျီဒီး ပဘၣ်ရှင်းဒံးဧါ. မ့ၢ်ဘျီဒီးဘၣ်ဃးဒီးလၢ ပှၤဟးထိသီခါယဲန့ၣ်သ့ၣ် နကဘၣ်ဟးပာ်နရှဲ နပာ်ကဲလၢတၢ်လီၤနံၤဒုးအဝဲန့ၣ် ခီပညီနဃုအါထီၣ်နတၢ်ဒဲးဘးပာ်ယံၤမး. Okay နီၤ, တနံၤညါအံၤန့ၣ် ပကတဲဘၣ်ဃးရၢဒၣ် DKBA လၢ KNLA ဖဲလၢအဖီၣ်န့ၢ်ဒၣ်အပှၤ 200 ဘျဲၣ်န့ၣ် တၢ်မၤအသးခဲခဲအံၤဒ်လဲၣ်. ဒီးဘၣ်မနုၤအဃိသတးလၢ KNLA တကပၤပျၢ်လီၤကဒါက့ၤဝဲဒၣ်လၢ ဂ့ၤဂ့ၤဝါဝါလဲၣ်န့ၣ် ပကတဲပျးလိာ်သးလၢ အဝဲဒၣ်တဟါညါအံၤမ့ၢ်နီၤ. ပဝဲဒၣ်ပတဲတၢ်မ့ၢ်တၢ်တီလီၤ. ကနၣ်မ့ၢ်တမုာ်ဘၣ်ဒုးမၤတဘၣ်ဘၣ်. ပဝဲဒၣ်ပကခီဖျိလၢပအိၣ်ဃူတၢ်ကရၢကရိဝဲန့ၣ် ပကဘၣ်တဲလံန့ၢ်တၢ်ကရၢကရိတခါန့ၣ် အဝဲဒၣ်အဂီၢ်ဝံၤလီၤဒုးဒီး ပအိၣ်ဃူတၢ်ကရၢကရိဝဲန့ၣ် ပသးကိၢ်လၢတၢ်ကရၢကရိသ့ၣ်တဖၣ်န့ၣ် အသူးသ့ၣ်အလၤကပီၤကဟးဂီၤအဃိန့ၣ် ပကဘၣ်ဟးတဲဂ့ၤလီၤပတၢ်ကရၢကရိဒုး no way လီၤမ့ၢ်နီၤ. အဝဲန့ၣ်ပှၤကိးလၢတၢ်ကစီၣ်လၢအဘျံးအဘျၣ် ပှၤကညီလၢအဝဲတဲဒၣ်တၢ်ကစီၣ်လၢ အဝဲဒၣ်တဲဂ့ၤလီၤဝဲဒၣ်ဒၣ်ဝဲ အကစၢ်ဒၣ်ဝဲ အတၢ်ကရၢကရိလၢအဝဲစဲးဒၣ်သ့ၣ်တဖၣ်န့ၣ် ပှၤကညီလၢအမၤဟးဂီၤအထံအကီၢ် အမၤဟးဂီၤခိၣ်နၢ်လီၤ. အဘၣ်လဲၣ်န့ၣ် တၢ်တဘၣ်ဘၣ်သ့ၣ်ညါတၢ်ဂ့ၢ်ဝဲအံၤန့ၣ် အတမ့ၢ်ကဲသိးဒီးလၢအကဲထီၣ်အသးဘၣ်, ဒီးဘၣ်တဲန့ၢ်ဝဲဒၣ်လၢ အဝဲဒၣ်ကဲသိးဒီးလၢတၢ်ကရၢကရိအမံၤတခါတခါတဒ်သိး တလီၤမၢ် အမံၤတခါတခါတဟးဂီၤဘၣ်န့ၣ် ဘၣ်တဲန့ၢ်ဝဲန့ၣ် အဒ်သိးဒီးလၢအဝဲအိၣ်ဃူဒၣ်ခိၣ်နၢ်လၢအတဂ့ၤအတဝါဘၣ်, ဒီးအိၣ်ဃူဒၣ်ခိၣ်နၢ်လၢအၢသံဃိၣ်သံ လၢအတလီၢ်ကီထံ ပှၤမ့ၢ်တဲလၢပှၤတဲတၢ်ကစီၣ်ဖိသ့ၣ်တဖၣ်အံၤန့ၣ် ပှၤမ့ၢ်တဲလၢအီၤပှၤတဂၤန့ၣ် အတဲတၢ်ကစီၣ်ဝဲန့ၣ်ဝဲန့ၣ် အမ့ၢ်ဆၢထၢၣ်လၢတၢ်ကရၢကရိဝဲန့ၣ်လီၤန့ၣ် အတမ့ၢ်ပှၤကညီလၢ အဝဲဒၣ်ဟအဲၣ်ပှၤကလုာ်ဘၣ် မ့ၢ်တဲလိာ်သးလၢအဲၣ်ပှၤကလုာ်နာ်က့ အကဲဒၣ်ပှၤကညီလၢအအိၣ်ဃူခိၣ်နၢ်လၢအမၤတၢ်တတီတလိၤဘၣ်သ့ၣ်တဖၣ်အဃိသတးန့ၣ် အအံၤဘၣ်ဃးဒီး DKBA န့ၣ်နီၤ ခဲခဲအံၤန့ၣ် အဝဲဖဲမဟါကၢၤန့ၣ် ပျၢ်လီၤဝဲဒၣ်လံ ဖဲမဟါကၢၤန့ၣ် အခီပညီန့ၣ် လၢပအိၣ်ဒီး အဝဲကွၢ်တၢ် 12 နၣ်ရံၣ်ညါအဃိသတးန့ၣ် အပျၢ်လီၤဝဲဒၣ်လံမ့ၢ်နီၤ ဖဲမဟါန့ၣ် ဒီးပျၢ်လီၤဝဲဒၣ်လံ ဘၣ်ဆၣ်သနာ်က့န့ၣ် ပျၢ်လီၤဝဲဒၣ်ထဲလၢပှၤကညီဒံးလီၤ. အဝဲဒၣ်ပျၢ်လီၤဝဲဒၣ်ထဲလၢပှၤကညီဒံးလီၤ. ပှၤကညီဟီဒုန့ၣ် အဝဲသ့ၣ်ဟဲက့ၤကိးဝဲဒၣ်လၢ အဝဲဒၣ်ဟဲက့ၤ ပှၤကညီအဂၤ 200 ဘျဲၣ်ညါအဃိသတးန့ၣ် အဝဲသ့ၣ်ဘၣ်ဟဲက့ၤကိးဝဲဒၣ်ကျဲန့ၣ် အဝဲဟ့ၣ်ကဒါဝဲဒၣ်ကျိတသ့ဘၣ်မ့ၢ်နီၤ ဟဲက့ၤကၠီၤလၢကျိတသ့ဘၣ်မ့ၢ်နီၤ တၢ်လီၢ်လၢဟဲက့ၤဝဲဒၣ်န့ၣ် အဃိသတးန့ၣ် ကျိဟီဒုန့ၣ် တနံၤညါအံၤန့ၣ် အဝဲဒၣ် DKBA ခိၣ်နၢ်သ့ၣ်တဖၣ်ကဘၣ်လဲၤဟံးန့ၢ်ကဒါက့ၤ မ့မ့ၢ်ပှၤကညီဒုဟဲက့ၤကဒါတုၤလီၤလံ. မ့မ့ၢ်လၢ DKBA မ့မ့ၢ်လၢကျိဝၣ်ဟီဒုန့ၣ် တဟဲက့ၤဒံးဘၣ်. ဘၣ်ဆၣ်သနာ်က့န့ၣ် KNU ဟ့ၣ်လီၤက့ၤဝဲဒၣ် ပှၤကညီကိးဂၤဒဲး ဒီးကျိကိးခိၣ်ဒဲး. ဘၣ်ဆၣ်သနာ်က့ဒီး မ့မ့ၢ်လၢပှၤကျိချံကျိသၣ်လၢသ့န့ၢ်ဝဲဒၣ်သ့ၣ်တဖၣ်န့ၣ်န့ၣ် ခီဖျိလၢအဝဲသ့ၣ်န့ၣ် ဖှီၣ်သံယာ်ဂီၤကဲဝဲဒၣ်သဒါစၢ်သနါပၢ်အဃိသတးန့ၣ်ဒီး အဘၣ်သိဝဲဒၣ်ပှၤကျိချံသ့ၣ်တဖၣ်န့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ခီဖျိလၢ DKBA တကပၤမၤဆူၣ်ထီၣ်တၢ်ကတိၤယံၤ, DKBA တကပၤတဲအဝဲသ့ၣ်လၢပျဲၢ်ပျဲၢ်သးသးအဃိသတးန့ၣ် ပျၢ်လီၤက့ၤဝဲဒၣ်န့ၣ်လီၤ. အခီၣ်ထံးန့ၣ် တဘၣ်သးပျၢ်လီၤဝဲဒၣ်ဘၣ်. အခီၣ်ထံးန့ၣ် ပှၤသ့ၣ်တဖၣ်န့ၣ် အဲၣ်ဒိးဟ့ၣ်ပၠးဝဲဒၣ်နီၢ်ဆိအပတီၢ်တုၤလၢတၢ်ကမၣ်ဒံး. အဘၣ်လဲၣ်န့ၣ် ဘၣ်သးမၤအိၣ်မဲာ်အိၣ်နါဒီး ထံဂၤကီၢ်ဂၤ ဘၣ်သးမၤအိၣ်မဲာ်အိၣ်နါဒီး ကမျၢၢ်ထံဖိကီၢ်ဖိလၢအဝဲသ့ၣ်မ့ၢ်ဝဲဒၣ်ပှၤတဖုလၢ ကမၤလီၤမၢ်ဝဲဒၣ် ကၠၢ်ဆးလၢဟီၣ်ခိၣ်ဒီဖျၢၣ် အ against ထီဒါဝဲဒၣ်န့ၣ်လီၤ. အဃိသတးန့ၣ်ဒီး လၢကမၤအိၣ်ဝဲဒၣ်အမဲာ်သၣ်အဖီခိၣ်န့ၣ်စ့ၢ်ကီးန့ၣ် တမ့ၢ်လၢအ power အိၣ်ထဲန့ၣ်ထၢဘၣ်ဒီး DKBA ခိၣ်နၢ်တဂၤခံဂၤအိၣ်ဖှိၣ်ဝံၤဝဲဒၣ်ဝံၤအလီၢ်ခံန့ၣ် ဆဲးကျိးဝဲဒၣ်ဒီး ဖုကၠီၤနံၤ ဖုကၠီၤနံၤ တဟ့ၣ်အပျဲဘၣ်. ဘၣ်ဆၣ်သနာ်က့ဒီး လၢအဝဲသ့ၣ်က့ၤဆဲးကျိးကဒါဒီးလၢသုးခိၣ်ဖီဒိၣ် သုးခိၣ်ဖီဒိၣ်ဒီးဖီၣ်ဒၣ်သုးတကပၤအဃိသတးန့ၣ်ဒီး သုးခိၣ်ဖီဒိၣ်န့ၣ် ဘၣ်တၢ်တဲန့ၢ်ဝဲဒၣ် အဝဲဒၣ် DKBA သုးခိၣ်သုးနၢ်သ့ၣ်တဖၣ်ဘၣ်တဲဝဲဒၣ် KNLA ဒ်လဲၣ်မး အဝဲဒၣ် အပျၢ်လီၤဝဲဒၣ်လဲၣ်န့ၣ် ပှၤဘၣ်တဲအဝဲသ့ၣ်လၢ ကနၣ်နီၤ တုၤအပတီၢ်လၢအဘၣ်တဲအဝဲသ့ၣ်လၢ ပပှၤဒုးသုကဘၣ်ရဲၣ်ဟၢပျၢ်လီၤကဒါက့ၤ ဖိသၣ်ဒုးကိး phone န့ၣ်ဟီၣ်လၢယၢၤ ဒီးပှၤကညီလၢသုဖီၣ်တဖၣ်န့ၣ် နာ်က့တမ့ၢ်လၢပှၤမၤကၠၢ်ဖၠးဘၣ်, ပှၤကညီလၢသုဖီၣ်တဖၣ်နာ်က့တမ့ၢ်တခွါသ့အပှၤက့ၤဘၣ်. အဃိသတးန့ၣ် သုမ့ၢ်တပျၢ်လီၤဘၣ်ခီဒုဒီး တၢ်ဂ့ၢ်ခါဆူညါကကဲထီၣ်သးဒ်လဲၣ်န့ၣ် ပတသ့ၣ်ညါဘၣ်နီၤ. ဝံၤန့ၣ်ဖဲန့ၣ်အဖီခိၣ်န့ၣ် လၢအခီၣ်ထံးလံၤလံၤန့ၣ် အဝဲဒၣ် အဝဲကဲသိးဒီးလၢဘိစါအီၤမ့ၢ်ဂ့ၤ ဘိစတံမ့ၢ်ဂ့ၤန့ၣ် ဆိကမိၣ်ဝဲဒၣ်လၢ ဖိသၣ်တဒူၣ်န့ၣ် ဖဲကဆှၢဝဲဒၣ်လီၤ. ကွၢ်လၢအဝဲသ့ၣ်ကမၤဝဲဒၣ်လီၤ. အဝဲဘၣ်ဆၣ်သနာ်က့ဒီး ဖိသၣ်တဒူၣ်န့ၣ် အဝဲခီၣ်ထံးန့ၣ် အဝဲသ့ၣ်ဆၢတဲာ်အါလၢတၢ်ဃူတၢ်ဖိးတၢ်အဲၣ်တၢ်ကွံမ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်မ့ၢ်လၢ KNU ကပၤန့ၣ် ဘၣ်သးမၤအိၣ်မဲာ်လၢအတုၤဒၣ်လဲာ်လၢပဒိၣ်တီနံၣ်န့ၣ် တဲလီၤဝဲဒၣ်လၢ အဝဲဒၣ်တၢ်ကစီၣ်အပူၤ ပတီၢ်တုၤလၢ DKBA ကက့ၤကတၢထီၣ်ကဒါဒီးလီၤ. တၢ်ကတိၤတဖျၢၣ်န့ၣ်န့ၣ် က့ၤဘၣ်ထံးကဒါ DKBA ထဲလဲၣ်န့ၣ် တုၤဒၣ်လဲာ်လၢ DKBA ရုပ်သိမ်းက့ၤအတၢ်စံးတၢ်ကတိၤဒီး ဘၣ်ပျီတလဲက့ၤအတၢ်စံးတၢ်ကတိၤတုၤလၢ သုမၤတၢ်ဝဲအံၤ သုမ့ၢ်ပျၢ်လီၤပပှၤဒုးသုပျၢ်လီၤ, သုမ့ၢ်တပျၢ်လီၤဘၣ်ဒုး ခါဆူညါတၢ်ကမၤအသးဒီး ပဝဲဒၣ်ပှၤကညီကဒဲကဒဲဒ်လဲၣ်န့ၣ် ပသ့ၣ်ညါဘၣ်. ဒီးတကးဒံးဘၣ်န့ၣ် DKBA စ့ၢ်ကီး တဲဝဲဒၣ်အဝဲသ့ၣ်လၢ ယလီၢ်ကီကဒါက့ၤယပှၤကိးဂၤဒဲးလၢတသီခံသီအတီၢ်ပူၤ, ဒီးယလီၢ်ကီကဒါက့ၤကျိကီၢ်ခိၣ်ဒဲး ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် လၢ KNLA သုးခိၣ်တကပၤဖဲန့ၣ် အိၣ်ဒၣ်န့ၣ် အတဲဒၣ်လၢ ကျိ ဖဲန့ၣ်ခီန့ၣ် ဖုဖီဒိၣ်န့ၣ် ဟ့ၣ်လီၤက့ၤဝဲဒၣ်တၢ်ကလုၢ်လၢကဘၣ်ပျၢ်ထီၣ်က့ၤ, ဒီးန့ၣ်ပှၤကညီန့ၣ် ဟဲက့ၤကဒါလံ, မ့မ့ၢ်ကျိခီဒုန့ၣ် DKBA ကဘၣ်လဲၤဟံးန့ၢ်က့ၤဝဲဒၣ်လၢတနံၤညါအံၤ, အဘၣ်လဲၣ်န့ၣ် ပှၤဟဲက့ၤကိးဝဲဒၣ်ဝဲ DKBA သုး အဝဲအကျဲတဘိန့ၣ် ခီဖျိလၢဟဲက့ၤကၠီၤကျိတန့ၢ်ဘၣ်မ့ၢ်နီၤ. ဝံၤန့ၣ်မ့ၢ်လၢဖီၣ်န့ၢ်ဝဲဒၣ်ကျိချံဒီဒူၣ်ဒီထၢလၢလဲၤဖီၣ်န့ၢ် DKBA ခီဒုန့ၣ် အဝဲသ့ၣ်တဲဝဲဒၣ်ဒ်လဲၣ်န့ၣ် ကျိချံဒုပသိတနီၤလံ. ဘၣ်ဆၣ်သနာ်က့ပသိဒၣ်ဝဲတဲဝဲဒၣ် ပကမၤပှဲၤထီၣ်က့ၤမး ဒီး DKBA ခိၣ်နၢ်တကပၤခီဒုန့ၣ် တဲအီၤလၢတလိၣ်မၤပှဲၤဘၣ်, သုသိလၢဒုၣ်ဒါလီၤအဃိသတးန့ၣ် သူတခီ, တလိၣ်မၤပှဲၤဘၣ်, ဒီးကျိချံနာ်က့န့ၣ် တလိၣ်ဘၣ်, ဟ့ၣ်ထဲ ဟ့ၣ်က့ၤထဲပှၤကဲ ဟ့ၣ်က့ၤထဲကျိန့ၣ်အဘၣ်လီၤ. အဃိန့ၣ် တနံၤညါအံၤန့ၣ် DKBA ကလဲၤဟံးန့ၢ်ကဒါက့ၤအကျိကီၢ်ခိၣ်ဒဲး, ဒီးအပှၤအဂၤ 200 ဘျဲၣ်န့ၣ် ဟးက့ၤတုၤကဒါခဲလၢာ်လံမ့ၢ်နီၤ, ဘၣ်ဃးဒီးတၢ်ဂ့ၢ်ဝဲန့ၣ်လီၤ. ဒီးနမၤပျးသု ပှၤကညီတဒူၣ်တ နကဆီၣ်သနံး BGF, နကဆီၣ်သနံး PC, နကဆီၣ်သနံး DKBA, နကဆၢထၢၣ်လၢတၢ်ကရၢကရိလၢနကအါကိးပံၤပၢ်လၢထံဂၤကီၢ်ဂၤ, နတကဲပဒိၣ် နတကဲတၢ်နီတမံၤမံၤဘၣ်. နကမၤသကိးတၢ်န့ၢ်ထဲလၢနတၢ်ကရၢကရိလၢမ့ၢ်ဝဲဒၣ် တၢ်ကရၢကရိန့ၣ် မၤသကိးတၢ်န့ၢ်လၢတၢ်ကရၢကရိလီၤ. တၢ်လၢတၢ်ကရၢကရိန့ၣ် မၤသကိးလၢထံဂၤကီၢ်ဂၤတန့ၢ်ဘၣ်န့ၣ် အဝဲသ့ၣ်ပမၤအိၣ်မဲာ်လၢပှၤကညီဖိအကျါလၢ ပကမၤသကိးလၢထံဂၤကီၢ်ဂၤ, ပကမၤသကိးတၢ်လၢထံဂၤကီၢ်ဂၤ, အဝဲဒၣ်ဟၢကဲသိးပှၤကညီဖိ အကမျၢၢ်သ့ၣ်တဖၣ်ကပာ်ဒိၣ်ပာ်ထီဝဲသ့ၣ် တၢ်ကရၢကရိန့ၣ် အမၤသကိးတၢ်န့ၢ်ထဲလၢတၢ်ကရၢကရိလီၤန့ၣ် သုကဘၣ်သ့ၣ်ညါ. ခဲခဲသုမၤသကိးလၢမတၤတဂၤန့ၣ်လီၤ. သုမၤသကိးလၢ NGO န့ၣ် တၢ်လၢ NGO န့ၣ် ကဲဒၣ်တၢ်ကရၢကရိတခါလီၤ. ဒီး NGO တၢ်ကရၢကရိတခါနာ်က့န့ၣ် အဝဲဒၣ်အတၢ်ဖံးတၢ်မၤတခါ အဝဲသ့ၣ်မ့ၢ်လီၤဘၣ်မူဒါလၢဘၣ်လဲၤမၤဒီး အဝဲသ့ၣ်ကလဲၤမၤလီၤ. ဘၣ်တုၤလၢ အဝဲသ့ၣ် တၢ်ကျိၣ်ဟဲနုာ်စ့ဟဲနုာ် တၢ်ဆီၣ်ထွဲမၤစၢၤမ့ၢ်ထဲလၢၤဘၣ်နာ်က့ NGO နာ်က့ အလီၤမၢ်လီၤမၢ်သ့လီၤ. အဝဲကဲဒၣ်တၢ်ကရၢကရိလီၤ. ကဲသိးဒီးလၢအဝဲသ့ၣ်တၢ်မၤအိၣ်လၢ okay ပကဘၣ်မၤဝဲဒၣ် ကၠၢဖၠးတခါတုၤလၢအဝံၤ ဘၣ်လဲၤထံဂၤကီၢ်ဂၤ ခီဖျိလၢအဝဲသ့ၣ်မၤသကိးလၢ ကဲသိး organization တဖျၢၣ်တဖျၢၣ်အတၢ် ဆက်သွယ်မှု ကဲန့ၣ်လီၤ. ခဲခဲန့ၣ် မၤထီၣ်ဖဲဒၣ် active အဝဲဒၣ် scam အဝဲဒၣ် မတၤဒ်လဲၣ် အဝဲဒိးသိးဖဲလၢ scam KNU active scammer အဝဲဒၣ် အဆ့ကူဆ့ကၤ လၢအဝဲဒၣ် ပှၤကညီလၢလဲၤလီၤဖီၣ်တၢ်လၢဝဲဒၣ် ခဲခဲလဲၤဝဲလီၤမး, ခဲခဲလဲၤဝဲလီၤဘူးဒံးဧါ, ယကတဲသု, နသုပာ်လီၤသးလၢယကဲဝဲဒၣ်ကညီဒီတကလုာ်စၢဖှိၣ်ကရၢ, သုဃုန့ၢ်တၢ်သဘံၣ်သဘုၣ်လၢသုပှၤကလုာ်အကျါလီၤန့ၣ်, သုပှၤကလုာ်ကက့ၤအိၣ်ဃူအိၣ်ဖိးလၢသ့လဲၣ်. အမ့ၢ် ဘၣ်ဃးဒီးအကၠၢဖၠးန့ၣ် ပကဘၣ်မၤလီၤမၢ်, ဘၣ်ဃးဒီးတၢ်ဖံးတၢ်မၤလၢတဂ့ၤတဝါလၢပထံလီၢ်ကီၢ်ပူၤန့ၣ် ပကဘၣ်မၤလီၤမၢ်. ဘၣ်ဆၣ်သနာ်က့ တၢ်ဖံးတၢ်မၤဝဲဟဲက့ၤအီၣ်သးလၢအခီၣ်ထံးခီၣ်ဘိန့ၣ် ဟဲက့ၤအီၣ်သးအကျဲဒ်လဲၣ်န့ၣ် ပှၤအခီၣ်ထံးခီၣ်ဘိမ့ၢ်ဂၤသ့ၣ်ညါန့ၣ် မ့ၢ်မတၤတဂၤလဲၣ်. အခီၣ်ထံးခီၣ်ဘိပှၤသ့ၣ်ညါန့ၣ် အိၣ်ဒၣ်နသုန့ၣ်လီၤ. အအံၤသုဆိကမိၣ်န့ၣ် သုကမၤ သုကဖီၣ်ထီၣ်ဝဲဒၣ် အဝဲဒၣ် DKBA အခံလၢ မၤဝဲ ပချ့နၢ်ဟ မူးယစ်ဆေးဝါး ဘၣ်လၢ ဝဲဒၣ် drugs compound မတၤဒု compound သုတဘျီဘျီဟးကွဲးလီၤ အိၣ်မဲာ်အိၣ်နါဘၣ် ယတဲသုနီၤ. ကဲသိးဒီးသုမၤ DKBA လၢသုဟးအီၣ်တလဲထီၣ်ဝဲဒၣ်အခံ တၢ်ကစီၣ်လၢတမ့ၢ်တတီဘၣ်သုရၤလီၤ သုတဲလၢအကၠၢဖဲ DKBA မတၤဒုမတၤဒု အဝဲဒၣ် ကၠၢဖဲ DKBA ယကတဲသု အခါမ့ၢ်တုၤလၢသုအိၣ်န့ၣ် ခဲခဲနာ်က့ သုဆိကမိၣ်န့ၣ် DKBA BGF နာ်က့န့ၣ် အဝဲဒၣ် အစ့စ့ဂၤတၢ် အထီၣ်ထါဂၤတၢ်လၢအကအီၣ်ထီၣ်တလဲသုခံန့ၣ် သုဆိကမိၣ်န့ၣ် အတအိၣ်ဘၣ်န့ၣ် မၤတဘၣ်ဘၣ်. မ့ၢ်ဧါ အီၣ်တဒ်သိးခါ အီၣ်တဒ်သိးဒီးတုၤလၢခံလီၤ က့ၤကၠိပူလီၤသးကဲနီၤန့ၣ် ယကတဲဝဲဒၣ်ပှၤကညီကိးဂၤဒဲးလီၤ. DKBA ဂ့ၤ PC ဂ့ၤ BGF ဂ့ၤ KNU မ့ၢ်ဂ့ၤန့ၣ် မၤခီ အီၣ်တလဲထီၣ်လိာ်သးသုခံကဒဲကဒဲတဒူၣ်န့ၣ် အဘၣ်လဲၣ်န့ၣ်, ပှၤအၢပှၤသီပှၤတဂ့ၤပှၤတဝါဘၣ်လၢအဝဲဒၣ်ကညီကီၢ်အပူၤန့ၣ် ကဘၣ်ဖျါထီၣ်ကိးဂၤဒဲးမး, ခိၣ်နၢ်ကဘၣ်ထီၣ်လၢအသီကိးဂၤဒဲးမး, ကညီဖိလၢလိၣ်ဘၣ်တၢ်မုာ်တၢ်ခုၣ် ကညီဖိလၢလိၣ်ဘၣ်တၢ်သဘျ့န့ၣ် အကက့ၤအိၣ်ထီၣ်ကဒါဖဲန့ၣ် အဃိသတးန့ၣ် ယကတဲသုနီၤ, ယကတဲသု DKBA သုတဘၣ်လိၣ်စိာ်သုသးဘၣ်. BGF သုတဘၣ်လိၣ်စိာ်သုသးဘၣ်. PC တကပၤနာ်က့ သုတဘၣ်လိၣ်စိာ်သုသးနီတစဲးဘၣ်. အကမၤသုထဲလဲၣ်ထဲလဲၣ် KNU ကမၤသုကမၤဆါသုထဲလဲၣ်ထဲလဲၣ် ကွဲးအီၣ်ကွဲးသီၣ်သုလၢတၢ်ကစီၣ်သန့လၢအဒိၣ်အထီလၢမတၤဒုတဖဲလဲၣ်ဖဲလဲၣ်နာ်က့န့ၣ်, နသုအိၣ်န့ၣ်အိၣ်ဒီးလံာ်အထီၣ်အထါခဲလၢာ်ခဲဆ့လီၤ မတၤတဂၤပၣ်ဃုာ် မတၤတဂၤအီၣ်ဘၣ် မတၤတဂၤတအီၣ်ဘၣ်ဘၣ်လဲၣ်. ယိၤတၢ်ကစီၣ်သန့မ့ၢ်လၢလီၤသံကွၢ်သုန့ၣ် ပျးအဝဲသ့ၣ်ခဲလၢာ်ခဲဆ့လၢအထီၣ်အထါန့ၣ် ဟးဂီၤလံ ဟးဂီၤဒၣ်ဝဲ. ဘၣ်ဆၣ်သနာ်က့ဟးဂီၤလံန့ၣ် ပကဘၣ်မၤလၢအဂ့ၤထီၣ်ကဒါ, ပကဘၣ်မၤကဒါလၢအဂ့ၤထီၣ်ကဒါလၢကျဲမတၤဒ်လဲၣ်န့ၣ်, ကယဲၢ်မ့ၢ်တၢ်ပာ်ထွဲဖဲလၢဘၣ်ဃးဒီးကၠၢဖၠးန့ၣ်, အိးထီၣ်, အိးတလဲထီၣ်လိာ်သးခံကိးဂၤဒဲးန့ၣ်, ကဲကဲန့ၣ်မး, နဘၣ်ယၤဘၣ်တုၤလၢဘၣ်တဒူၣ်န့ၣ်န့ၣ် လီၤမၢ်ထီၣ်ဝဲခဲလၢာ်ခဲဆ့မး စိာ်နီတစဲးတဂ့ၤ. ကျဲသုတၢ်လီၢ်တၢ်ကျဲလၢသုပၢလၢဟီၣ်ကဝီၤန့ၣ် တဘၣ်ပျဲနုာ်အဝဲသ့ၣ်နီတစဲးတဂ့ၤ. မၢအဝဲသ့ၣ်ဟးဒုးဝ့ၤဒုးဝီၤဒၣ်ဖဲသူမှဲကၢၢ်ခိၣ်ဒီး အဝဲဒၣ်ဃိၣ်လိာ်ကျိကၢၢ်ခိၣ်န့ၣ်, ဘၣ်ဒီးမၢအဝဲဒၣ်အဝဲပှၤကတိၤတၢ်ပၢလၢမဲၢ်စီးပူၤ တဲလီၤလၢယပၢဘၣ်ကီၢ်သူလ့ၤ percent 90 လၢအပှၤကလုာ်က့ၤအိၣ်ဘၣ်တက့ၢ်မးတန့ၢ်ဘၣ်, က့ၤဒီးဘၣ်စံၣ်ပယီၤ က့ၤဒီးဘၣ်စံၣ်ကဘီယူၤန့ၣ်, အဝဲန့ၣ်လီၤ အဝဲသ့ၣ်န့ၣ် အဆင့်အတန်း မၤတဘၣ်ဘၣ်, ကဲထီၣ်လံ. ခဲခဲအံၤနာ်က့န့ၣ်လၢအဝဲဒၣ် ယိၤဒိၣ်ကီၢ်မ့ၢ်ဂ့ၤ, ပလီၤကီၢ် ပလီၤတကပၤမ့ၢ်ဂ့ၤန့ၣ် ခဲခဲအံၤန့ၣ် တၢ်ဘၣ်ဂ့ၤ တၢ်ဘၣ်သဘံၣ်သဘုၣ်အိၣ်ထီၣ်ဝဲဒၣ်လၢ အဝဲဒၣ် PDF ဖိသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. အဘၣ်လဲၣ်န့ၣ် အဝဲသ့ၣ်က့ၤစဲထိကဒါက့ၤဝဲဒၣ် NCA ဒီး မင်းအောင်လှိုင် အဃိသတးန့ၣ် ပတုာ်ဝဲဒၣ်တၢ်ခးအဃိသတးန့ၣ်ဒီး တၢ်လီၢ်တၢ်ကျဲလၢထီၣ်ဒုးန့ၢ်လၢ PDF ဖိသ့ၣ်တဖၣ်န့ၣ် ခဲခဲန့ၣ် PDF အဝဲသ့ၣ်က့ၤဟ့ၣ်လီၤက့ၤလၢ ပယီၤစုပူၤအဃိသတးန့ၣ် ခဲခဲ PDF ဖိသ့ၣ်တဖၣ်န့ၣ် က့ၤပူထီၣ်လီထီၣ်ကဒါအဝဲသ့ၣ်ဒီး ဃုတၢ်အ့ၣ်လိာ်ဒီးအဝဲသ့ၣ်အဃိန့ၣ် ယကတဲသု မင်းအောင်လှိုင် ကမၤတၢ်ရွေးကောက်ပွဲကလဲၤသးလၢဂ့ၤဝါဝါ, ဒီးကလုာ်ဒူၣ်လၢထီဒါဝဲဒၣ် မင်းအောင်လှိုင် န့ၣ် ကက့ၤခးလီၤကဒါသး, ဒီး PDF ဖိလၢထီဒါဒၣ် မင်းအောင်လှိုင် ကက့ၤခးကဒါသးလၢကလုာ်ဒူၣ်ပှဲၤန့ၣ်လီၤ. အဃိန့ၣ် ယကတဲသု, တမ့ၢ်ထဲလၢပှၤအ့ၣ်လိာ်သးလၢပှၤကညီဖိကဒဲကဒဲဘၣ်. ဒီးတၢ်အ့ၣ်ဝဲအံၤနာ်က့ တမ့ၢ်တၢ်မၤန့ၢ်တၢ်သဘျ့ဘၣ်. ခိၣ်နၢ်လၢမၤဝဲဒၣ်တၢ်လၢထံရူၢ်ကီၢ်သဲးတကပၤ နၢ်ပၢၢ်ဝဲဒၣ်လီၤ. ဘၣ်မနုၤအဃိသတးလၢပတုာ်ဝဲတသ့ဘၣ်လဲၣ်. ပတုာ်ဝဲတသ့ဘၣ်ခီဖျိလၢအတလီကီဝဲဒၣ် အပှၤကလုာ်တၢ်သဘျ့ဒ်သိးဒီးအဝဲတဲဝဲဒၣ်ဘၣ်အဃိသတးန့ၣ် မၤတဘၣ်ဘၣ်. ယအဲၣ်ဒိးတဲဘၣ်သး ခဲခဲအံၤန့ၣ် ပှၤပိာ်ဆါတၢ်ပိာ်ဆံၣ်သူးခဲလၢာ်လီၤ. ပှၤအီၣ်တၢ်နာ်က့တမ့ၢ်ထဲလၢပိာ်ဆံၣ်သူးတဂၤဘၣ်. ပှၤပိာ်ဆါတၢ်ပိာ်တ့ဝ့ပိာ်မီၣ်သိး တမ့ၢ်ထဲလၢအဝဲဒၣ် ပှၤဒူၣ်န့ၣ်အီၣ်ဝဲဒၣ်တဂၤဘၣ်. ပှၤကညီလၢထီဒါအီၤမုၢ်မဆါတနံၤညါအံၤန့ၣ် န့ၢ်ဘၣ်တၢ်ကဲဘျုးကဲဖှိၣ် န့ၢ်ဘၣ်ဟၢအီၣ်ဘၣ်အီဘၣ်ဃုာ်ဝဲဒၣ်လၢအဝဲသ့ၣ်ဒီဒူၣ်လီၤ. အဃိန့ၣ် ယကတဲသု ပှၤကဘၣ်တဲအၢတဲသီသုလၢထံဂၤကီၢ်ဂၤ ပှၤကမၤအိၣ်မဲာ်လၢတၢ်ကရၢကရိတဖုအဖီခိၣ်လၢပှၤအီၣ်ဘၣ်သုဘျုးက့န့ၣ် ဆဲးထူဂီၢ် တၢ်တဘၣ်ဘၣ်သုကဘၣ်တဲလီၤ. တၢ်တဘၣ်ဘၣ်သုကဘၣ်တဲလီၤ. ဒီး တမ့ၢ်လၢ encourage သုလၢသုကဘၣ်အ့ၣ်လိာ်သးဘၣ်. ဘၣ်ဆၣ်သနာ်က့န့ၣ် တၢ်လၢပကဲထီၣ်ပှၤကညီန့ၣ် ပမ့ၢ်တဲလၢပှၤကညီကဒဲကဒဲ ပှၤကညီကဒဲကဒဲန့ၣ် တၢ်သူၣ်တီသးတီကဘၣ်အိၣ်ဒီးတၢ်သူၣ်ဘျၢသးဘျၢကဘၣ်အိၣ် တလိၣ်ကိၢ်ဘၣ်. 1995 DKB ကက့ၤကတၢၢ်ထီၣ်ဒၣ်ဝဲယိာ် အိၣ်မူမ့ၢ်တသ့ဘၣ်မ့ၢ် အအံၤမ့တမ့ၢ်လၢ DKBA တကပၤမၤဆူၣ်ထီၣ်တၢ်ကလုၢ်ဘၣ်န့ၣ် အတပျၢ်လီၤပှၤအဂၤ 200 ဘျဲၣ်န့ၣ်ဘၣ်. ပှၤအဂၤ 200 ဘျဲၣ်န့ၣ်ကလဲၤ အဝဲကလဲၤ အဝဲဒၣ်သွေးထိုးဝဲဒၣ်ဒ်လၢ ကီၢ်ကရံးတၢ်ဒုးမဲာ်ညါလူၢ်အဝဲဒၣ် အဝဲ လဲၣ် ကလဲၣ် လၢ ရးမတံ လၢကီၢ်ကရံး လၢယိၤဒိသ့ၣ်တဖၣ်န့ၣ် အကလဲၤပာ်လီၤဒၣ်ပှၤကညီအဂၤ 200 ဘျဲၣ်အံၤန့ၣ် ကမၢပှၤလဲၤတူၢ်သံတူၢ်ဖှီၣ်တူၢ်နးသးဖဲလၢတၢ်ဒုးမဲာ်ညါန့ၣ် အဘၣ်လဲၣ်န့ၣ် တၢ်လၢကညီဒီကလုာ်စၢဖှိၣ်ကရၢန့ၣ် အမ့ၢ်ဟးဟံးန့ၢ်ဝဲဒၣ် မ့ၢ်ဟးဖီၣ်ဝဲဒၣ် မ့ၢ်ဟးဖီၣ်ဆူၣ်ဖီၣ်ကၠီၤဝဲဒၣ် ပှၤ ဖီၣ်စုကဝဲၤဖိလၢအဂၤသ့ၣ်တဖၣ်အပှၤန့ၣ် မၤဝဲယဲၢ်န့ၣ်လီၤ. ဖီၣ်န့ၢ်ဝဲဒၣ် ရၤလီၤလၢတၢ်ကစီၣ်အပူၤလၢ KIC တၢ်ကစီၣ်ပူၤလၢပှၤတဒူၣ်န့ၣ် ဟးက့ၤမၤသကိးတၢ်လၢပှၤ ဟးက့ၤမၤသကိးလီၤဒ်န့ၣ် ပှၤတဒူၣ်န့ၣ်န့ၣ် တပျဲဖီၣ်ဝဲဒၣ် phone ဘၣ်. ပှၤတဒူၣ်န့ၣ်န့ၣ် ပျဲဝဲဒၣ်လၢတၢ်မဲာ်ညါလၢပယီၤဟဲထီၣ်ဆူၣ်ဆူၣ် ကဘီယူၤဟဲအါအါန့ၣ် လဲၤပျၢ်သံလီၤဝဲဒၣ်ဖဲဖဲန့ၣ် အဝဲန့ၣ်န့ၣ် အဝဲသ့ၣ်အတၢ်အိၣ်မူ ဒီး KTLA တကပၤနာ်က့ဘၣ်ဝံၤလံ. ဒီး KTLA တကပၤနာ်က့ဘၣ်လၢသုးက့လွံၢ်ဝံၤလံ, ဘၣ်လၢသုးက့ဃုဝံၤလံ. အဃိသတးန့ၣ် ခဲကဲန့ၣ် အဝဲကလဲၤမၤလၢ DKBA တၢ်မ့ၢ်သးတမံၤဂ့ၤတမံၤဂ့ၤန့ၣ် ကညီဒီကလုာ်စၢဖှိၣ်ကရၢလၢသု against ဝဲဒၣ်သုပှၤကလုာ်လၢမုၢ်မဆါတနံၤညါလၢသုပၣ်ဃုာ်ပၣ်ဂီၢ်လၢပှၤကျါနာ်က့န့ၣ် သုဘၣ်ဆိကမိၣ်လၢ အိ ကမၤဒၢအံၤန့ၣ် ပှၤတဒူၣ်ဒုး အဝဲဒၣ်ဟီၣ်ခိၣ်ဒီဖျၢၣ်ကထံၣ်က့ၤပှၤခီဖျိလၢပဝဲဒၣ် KNU န့ၣ် rescue this, rescue that, do this, do that, ဘၣ်ဒ်န့ၣ် we helping this scammer, we trying to clean all the scammer living in our ကီၢ်သူလ့ၤ, we trying to make our land better, this and that. Let me tell you something. နသုန့ၣ်သုတ smart ထဲသိးဒီးလၢယတဲသု ပယီၤလၢအပျုၢ်တဂၤဘၣ်. နၢ်ဟူဧါ. ခဲကဲအံၤန့ၣ် DKBA အဝဲဒၣ် BGF နာ်က့န့ၣ် ပှၤသ့ၣ်သ့ၣ်ထီၣ်ထါဒီဒူၣ် စဲးမၤခီ စဲးပာ်ဖျါထီၣ်လဲလိာ် စဲးမၤပျီလဲလိာ်ဒံး ပှၤတဲဝဲဒၣ်စကဲမူန့ၣ် တဲတၢ်ကစီၣ်န့ၣ် ဟ့ၣ် target လၢပယီၤ, ယကတဲသု, အဝဲယၤန့ၣ် ယမ့ၢ်အဲၣ်ဒိးဟ့ၣ်ဘၣ်သး target လၢပယီၤန့ၣ်, အဝဲဒၣ်ယဖုမ့ၢ်အီၤလဲၣ်အ phone နီၣ်ဂံၢ်န့ၣ်မ့ၢ် ယတသ့ၣ်ညါဘၣ်ကီ ယမ့ၢ်သ့ၣ်ညါ ယကကိးတၢ်ရဲၣ်ဝဲအ phone လၢယကတဲအီၤ ဖုဖုမ့ၢ်အီၤလဲၣ်ဧၢ မၤလီၤဘှံးနသးလၢကရင်ပြည်နယ်တဂ့ၤ, တၢ်လၢကရင်ပြည်နယ်န့ၣ် တမ့ၢ်လၢအလီၢ်ကီအထံကီၢ်အထံအကီၢ်ဘၣ်, ကရင်ပြည်နယ် ဆိုတာလေ ယကတဲအီၤမ့ၢ် အူအူမ့ၢ်အီၤလဲၣ်အံၤ ယကတဲအီၤမ့ၢ်နီၤ, ဒီကရင်ပြည်နယ်မှာ စစ်မတိုက်နဲ့တော့, ဘာဖြစ်လို့လဲဆိုတော့ ဒီကရင်ပြည်နယ်မှာ မလွတ်မြောက်ချင်ဘူး, ဘာဖြစ်လို့လဲဆိုတော့ သူတို့က စီးပွားရေးနဲ့ပဲ ဦးနှောက်ထဲမှာရှိတယ်. အခုက အူအူမ့ၢ်အီၤလဲၣ် လာရှုပ်တယ်ဆိုတော့ သူတို့က နောက်ထပ်စီးပွားရေးတစ်ခုဖြစ်သွားတာပေါ့. အူအူမ့ၢ်အီၤလဲၣ်အံၤ နင့်ရဲ့စစ်တွေ နင့်ရဲ့တပ်မတော်တွေ ဘာတွေအကုန်လုံးကို ရုပ်သိမ်းလိုက်, ကရင်ပြည်နယ်မှာ သူတို့အချင်းချင်းပဲ နေခိုင်းလိုက်, သူတို့အချင်းချင်းပြန်ဖြစ်မှာ, အူအူရဲ့. အခုက အူအူလုပ်တဲ့ဥစ္စာလေ, အူအူပဲနာမည်ပျက်တယ်, သူတို့တောင်မှ မလွတ်မြောက်ချင်တဲ့ဟာတွေနော်, သိလား, ဒီလောက်ထိ, ဒီလောက်ထိနော်. သိလား, အူအူမ့ၢ်အီၤလဲၣ် ဖုန်းနံပါတ်မသိလို့, သိမယ်ဆို ဒီလိုမျိုးပြောပြမှာ. အူအူရေ, နင်တို့ရဲ့တပ်မတော်တွေ ရုပ်သိမ်းလိုက်ပါ, ကရင်ပြည်နယ်မှာ ဒီကရင်တွေပဲထားလိုက်ပါတော့လို့. သူတို့အချင်းချင်းပဲပြန်ဖြစ်မှာ, သူတို့အချင်းချင်းပဲ စီးပွားရေးအတွက်နဲ့ ပိုက်ဆံအတွက်နဲ့ သူတို့ကိုသူတို့ ဟိုဘာလဲ ရန်ဖြစ်မှာ. အူအူမ့ၢ်အီၤလဲၣ် နေပြည်တော်မှာထိုင်ပြီးတော့ကြည့်ပါလို့, ကြည့်ပါလို့ပြောလိုက်ဦးမယ်, သိလား. ငါတို့ရဲ့ကရင်ပြည်နယ်မှာလေ ဒီလောက်ထိဆိုးနေတာရှင်. အခုက KNU တွေက သူတို့ဘာလဲဆိုတော့ တခြားနိုင်ငံမှာ သူတို့အကြောင်းတွေ မသိဘူးလို့ သူတို့ထင်တာလေ. ဟုတ်တယ်, သူတို့ထင်တာကိုနော်. ဒါပေမဲ့ ငါတို့ရဲ့ကရင်လူမျိုးပြည်သူတွေကတော့ ပညာမတတ်တာများတယ်ဆိုတော့ သိလား, သူတို့လည်း ဟိုသတင်းဒီသတင်းမကြည့်ဘူးဆိုတော့ သူတို့လည်း သိပ်ပြီးတော့ နိုင်ငံရေးတို့ စစ်ရေးတို့ မသိကြဘူးလေ. ဒီ KNU သတင်းတွေလိုပဲ သတင်းကိုပဲ သူတို့လိုက်ပြီးတော့ ကြည့်နေတယ် နားထောင်နေတယ်ဆိုတော့ ဒီ KNU သတင်းပဲ သူတို့သိတာပေါ့. ဒီလိုမျိုးလေနော်, ပြည်သူကို သတင်းကိုသုံးပြီး ဘာလဲ မီဒီယာကိုသုံးပြီးတော့ ဟို ဂျင်းထည့်နေတာ ကြားဖြတ်အလုပ်ပဲ. သူတို့ကို သူတို့က ကြားဖြတ်ဆိုတာ ဘာမှနားမလည်တဲ့ဟာတွေနော်. အဃိသတးန့ၣ် ယအဲၣ်ဒိးတဲန့ၣ်မ့ၢ်နီၤ, အဝဲဒၣ်ပမ့ၢ်ဘၣ်တဲဒၣ်တၢ်မ့ၢ်တၢ်တီခဲလၢာ်ခဲဆ့န့ၣ် အဝဲသ့ၣ်န့ၣ် အဃု အဝဲသ့ၣ်ပာ်ဒိၣ်ပာ်ထီအသးလၢအဝဲသ့ၣ်အိၣ်ဒီး NUG အစိုးရဆိုပြီးတော့လေ, ဒီ NUG မှာ ပြည်ပမှာ နိုင်ငံအများကြီးပဲ သူတို့ကိုထောက်ခံတယ်ဆိုတော့ သိလား, အော် ဒီမင်းအောင်လှိုင်ကို ငါတို့ရအောင်တိုက်မယ်, ဒီမင်းအောင်လှိုင်က ငါတို့ပဲနိုင်မယ်ဆိုတော့ သူတို့ကိုသူတို့အထင်ကြီးနေကြတာလေ. အခုက ဘာဖြစ်သွားလဲ, NUG ပြိုကွဲသွားပြီ, ပြိုလဲသွားပြီ. ဒေါက်တာဆာဆာလည်း ထွက်ပြီ, ပြီးတော့လည်း အဲ့ဒီသူတို့ရဲ့ဝန်ကြီး အဲ့ဒီရုံးမှာ ဝန်ကြီးလည်း လူလင်လူ ဘာလဲ ပိုက်ဆံလင်တာလား ညာတာလား, သူတို့အချင်းချင်း အမှုတွေဖွင့်လိုက် ရန်ဖြစ်လိုက်နော်. ဒါတော်လှန်ရေးအောင်မြင်တဲ့လမ်းမှမဟုတ်တာနော်. ပြောချင်တာ သိလား. အဃိသတးန့ၣ် ယအဲၣ်ဒိးတဲန့ၣ်မ့ၢ် ဃုအီၣ်ထီၣ်သုအ့ၣ်သုဃၣ်မ့ၢ်အါနီၤ, 1995 န့ၣ် ခဲက့ၤကဒါတၢ်ဃီ, ဒီးတကးဒံးဘၣ်န့ၣ် အဝဲဒၣ် BGF လၢအဝဲဒၣ်လဲၣ် BGF လၢညါခါ သုးက့ယဲၢ်လၢ BGF ခးလိာ်သး မ့ၢ်ဖဲလၢ 2015 2016 န့ၣ် ခးက့ၤဒၣ်ဃီ, အဘၣ်လဲၣ်န့ၣ် ခီဖျိလၢသုထးခိၣ်တသ့ဘၣ်အဃိသတးန့ၣ် နသုဆီၣ်သနံးဝဲညီလၢ media လံ, သုဆီၣ်သနံးဝဲညီဝဲဒၣ်လံ, သုဆီၣ်သနံးညါန့ၣ် ကျဲအမျိုးမျိုးလံနာ်က့န့ၣ် နသုတဝၣ်ဒံးဘၣ်. ဖဲန့ၣ်အဖီခိၣ်န့ၣ် သုလီၢ်ကီဒံးအနးဒံး သုကန့ၢ်ဘၣ်တၢ်ကီအနးန့ၣ် အဘၣ်လဲၣ်န့ၣ် ခဲခဲအံၤန့ၣ် သုတဘၣ်သိၣ်လိဆိကမိၣ်လၢ အဝဲဒၣ် DKBA BGF စးက့ၤန့ၣ်သုလံ. သုမ့ၢ်လီၢ်ကီၢ်တၢ်ဃူတၢ်ဖိး သုတလီၢ်ကီၢ်ပှၤကညီကဒဲကဒဲခးလိာ်သးဘၣ်. မၤသးဖှံမ့ၢ် online ဘၣ်န့ၣ် တၢ်လၢသုဘၣ်ဆီၣ်လီၤသးမ့ၢ်အိၣ်န့ၣ် သုကဘၣ်ဆီၣ်လီၤသး. တဘၣ်ဆိကမိၣ်လၢယပၢသုးက့နွံဘ့ၣ် ပှၤဖိ 14 နံၣ်နာ်က့ ယလဲၤထၢလၢသုးန့ၣ်, ပှၤဖိ 15 နံၣ်နာ်က့ ထၢလၢသုးန့ၣ်, လဲၤစံၣ်တဘၣ်က့ၤတဘၣ်နီတကၠိၢ်ဘၣ်, ယစိယကမီၤလီၤ. ဆိကမိၣ်ဒိၣ်လိာ်သးတဂ့ၤ. နသုတဒူၣ်န့ၣ်န့ၣ် ယတဲနၤ PC, BGF, DKBA မ့ၢ်က့ၤခးဖှိၣ်ကဒါသုန့ၣ် သုကလဲၤထီၣ်စံၣ်လၢမဲၢ်စီးကံၢ်မဲကီၢ်ဂၤဒဲးလီၤ. သုတအိၣ်လၢကညီကီၢ်ပူၤနီတဂၤဘၣ်. ကအိၣ်တ့ၢ်ဂ့ၤဘၣ် အိၣ်တ့ၢ်ဝဲကမျၢၢ်လၢတကျၢၤသံတကျၢၤခီဘၣ်, ဖှီၣ်သံယာ်ဂီၤ တူၢ်သံတူၢ်ဖှီၣ်သးတဒူၣ်န့ၣ် ခဲခဲအံၤန့ၣ် ပှၤကမျၢၢ်ဃ့ထီၣ်ဝဲဒၣ်, ခဲခဲအံၤန့ၣ် ပှၤကမျၢၢ်န့ၣ် အဃ့ထီၣ်မတၤဒ်လဲၣ်, အဃ့ထီၣ်ဝဲဒၣ်သုတၢ်ဃူတၢ်ဖိး. တၢ်တခါလၢပမၤဒ်သိး ပမ့ၢ်အီၣ်ဘၣ်ဒ်သိးမတၤဒုးသ့ၣ်ဂ့ၤန့ၣ်, ဒ်သိးဒီးပကဲပှၤကညီတကလုာ်န့ၣ် ပအိၣ်ဒီးပသူးသ့ၣ်ပသလးကပီၤ. ယတမၢလၢသုကဘၣ်လဲၤ cover ဝဲဒၣ်ကၠၢဖၠးဘၣ်, တမ့ၢ်တၢ်ဂ့ၤဘၣ် အိၣ်လၢပထံလီၢ်ကီၢ်ပူၤ. ဘၣ်ဆၣ်သနာ်က့န့ၣ် ဘၣ်မနုၤအဃိသတးလၢ ပကဘၣ်ပိာ်ဆးဝဲဒၣ် ပကဘၣ်တဲပှၤညီ တခီဒ့တခီတၢၤဘျီ ပဟံးန့ၢ် power လၢ ပဝဲဒၣ်ပတၢ်ကရၢကရိဒိၣ်ကတၢၢ်လၢကညီကၢၢ်အပူၤန့ၣ် ဟံးန့ၢ် power လၢ social media လၢကဟးတဲအၢတဲသီဝဲဒၣ် ပှၤတၢ်ကရၢကရိလၢအဂၤ, ယကတဲသု, သုတၢ်အိၣ်မူသုသကဲးပဝးန့ၣ် အတထူးခြားလၢမ့ၢ် online ဘၣ်. ကဲသိးစီၤမ့ထိတဲဝဲဒၣ်န့ၣ်မ့ၢ်, ပှၤမ့ၢ်တဲလၢ ဒီစခန်းအကျနေပြီ, စီၤမ့ထိဒၣ် ဒီစခန်းမကျဘူး, သူတို့လူလေလူညာ, ဘၣ်ကဲသိး KNU နာ်က့ကဲန့ၣ်လီၤ. KNU ဘယ်လောက်ထိညံ့လဲဆိုတာ ဒီမှာနော်, ဗမာပြည်တစ်နိုင်ငံလုံးသိတယ်, သိလား? ဗမာပြည်တစ်နိုင်ငံလုံးသိတယ်. ခဲခဲအံၤန့ၣ် ပမ့ၢ်ဘၣ်တဲန့ၣ် မၤထီၣ်ဒၣ် PC တၢ်ကရၢကရိ, DKBA တၢ်ကရၢကရိ, KTLA တၢ်ကရၢကရိ, KNLA တၢ်ကရၢကရိ, အဝဲဒၣ် KNDO တၢ်ကရၢကရိ, တၢ်ကရၢကရိတဒူၣ်တမ့ၢ်အကဲလီၤသးနီတပူၤပူၤ. မ့ၢ်ဘျီန့ၣ် မၤထီၣ်လၢ ငါတို့စစ်တိုက်မယ် ဘာညာတဲ့, နစစ်တိုက်နာ် နစစ်တိုက်နာ်က့ ယအဲၣ်ဒိးတဲနၤ, နသုတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ဒ်သိးဒီးလၢသုမၤဖှီၣ်ကမျၢၢ်လီၤ. ခဲခဲအံၤန့ၣ် လၢသုဃိ, သုစံးဘှါယ့ၢ်အဃိ, ဒီးနသုတၢ်ပာ်ဒိၣ်ပာ်ထီလိာ်သးအဃိ, ကမျၢၢ်ဘၣ်ဖှီၣ်ဘၣ်နးဘၣ်ကီဘၣ်ခဲန့ၣ်လၢသုဃိ, တမ့ၢ်မ့ၢ် online ဃိဘၣ်. မ့မ့ၢ်ဟိထီၣ်န့ၣ် ဒ်မ့ၢ် မ့ၢ်အ့လိမ့ၢ် online ပြောတယ်နော်, မ့ၢ်အ့လိမ့ၢ် online မ့ၢ်ဟ ဒ် မ့ၢ်အ့လိအဒ်ဒ်ဒါ မ့ၢ် online မကောင်း, မ့ၢ် online မကောင်းဘူးဆိုတာ တစ်နိုင်ငံလုံးသိတယ်. ငါတို့အတွက်ပေါ့နော်, တစ်နိုင်ငံလုံးသိတယ်. ဒါပေမဲ့ ငါတို့က သူပုန်တွေကို လက်ခံနေတာကိုး။ ငါတို့တွေကလေ သူပုန်ကို လက်မခံဘူးဆိုရင် ဒီလောက်ထိ သူများ လေယာဉ်တို့ဘာတို့ လာကြဲမှာ မဟုတ်ဘူး။ သူပုန်ဆိုတာ ဘယ်သူလဲ သိလား။ ဒီ PDF လူတွေက သူပုန်ပဲ။ သူတို့ရဲ့ အစိုးရကို သူတို့ ပြန်ပြီးတော့ ဘာလဲ၊ သူပုန်ဖြစ်တာလေ။ ပြန်တိုက်နေတာလေ။ မဟုတ်ဘူးလား။ လၢညါခါပပှၤကညီဖိဒီး လဲၤဆဲးထိ NCA သ့ဒီး, လၢညါခါပပှၤကညီဖိဒီး တခးထီၣ်ဘၣ်နာ်က့ ခွဲးတပှၢ်တၢ်ခိၣ်တၢ်သွဲ ယုၢ်တံၤအီၣ်သးဒိတၢ်ညါအိၣ်သ့ဒီး, တုၤလၢပယီၤကဒဲကဒဲမ့ၢ်အ့ၣ်လိာ်သးပှဲၤဘျီလဲၣ်န့ၣ် အဝဲသ့ၣ်န့ၣ် အခံပူၤတတုၤလီၤဘၣ်, အခံပူၤန့ၣ် အဝ့ထီၣ်ခီဧါ, မ့တမ့ၢ်အခံပူၤန့ၣ် ဘၣ်လၢပျီယုၢ်သၣ်အသးခီဧါ, မ့တမ့ၢ်အခံပူၤန့ၣ် အအ့ၣ်လီၤလဲၤအ့ၣ်ကီၢ်လီၤခီဧါ, အိၣ်တသ့လၢၤဘၣ်. ဘၣ်ကဲသိးဒီးလၢပယီၤန့ၣ် မ့ၢ်ဟဲမ့ၢ်သ့အနၢ်ပှဲၤဘျီလဲၣ်, မ့ၢ်ဟဲထီၣ်လၢကလုာ်ဒူၣ်အိၣ်န့ၣ် ပယီၤန့ၣ်တဲမတၤဒ်လဲၣ်. စစ်အာဏာရှင် ကျဆုံးအောင် ငါတို့ လုပ်ပြမယ်။ စစ်မှန်တဲ့ ဒီမိုကရေစီကို ငါတို့ လုပ်ပြမယ်။ ငါတို့ တိုင်းရင်းသားနဲ့ တန်းတူခွင့်ရေးရအောင် ငါတို့ လုပ်ပေးမယ်။ ဘာတွေညာတွေ။ နောက်ကျတော့လည်း ဗမာအချင်းချင်း ပြန်တိုက်တဲ့အချိန်မှာ ဗမာအချင်းချင်း ပြန်တိုက်ကြတော့လည်း ကျန်ခဲ့တာ ဘယ်သူလဲ။ ဒီတိုင်းရင်းသားတွေပဲ။ ဆင်းရဲသွားတာ ဘယ်သူလဲ။ ဒီတိုင်းရင်းသားတွေပဲ။ ဒီငတုံးငအ တိုင်းရင်းသားတချို့တွေလည်း ရှိသေးတယ်နော်။ အဃိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤန့ၣ် သုခိၣ်သုနၢ် ပှၤမၤအီၣ်ထံရူၢ်ကီၢ်သဲးလဲၣ်လဲၣ်လီၤ ခဲခဲအံၤန့ၣ်. ခဲခဲအံၤန့ၣ် ပှၤကညီခိၣ်နၢ်ဒီးမၤအီၣ်ထံရူၢ်ကီၢ်သဲးလီၤ. NUG PDF အဝဲဒၣ်အပှၤသ့ၣ်တဖၣ်လၢ တိုက်ဝဲဒၣ်မ့ၢ်အီၤလၢန မၤအီၣ်ထံရူၢ်ကီၢ်သဲးလီၤ. ခဲခဲအံၤန့ၣ် ပှၤတဒူၣ်န့ၣ် အိၣ်မူလၢထံရူၢ် မၤအီၣ်ဝဲဒၣ်ထံရူၢ်ကီၢ်သဲးအဖီခိၣ်လီၤ. လၢနကမၤကၢ်စိဝဲဒၣ် dictatorship တဂၤတဂၤန့ၣ် ဆိကမိၣ်န့ၣ် နခး ဟးလၢပြည်ပလီၤ နခးတဲလီၤ နခးတဲအီၣ်ပှၤဂ့ၢ်ယဲန့ၣ်န့ၣ် နကလဲၤန့ၢ်နထံနကီၢ်လၢကျဲမတၤဒ်တဘိလံ. ဝဲအံၤန့ၣ် ခဲခဲအံၤန့ၣ် KNU သိဝဲဒၣ် media လၢက ဂျင်းထည့်ဝဲဒၣ် ပြည်သူ သူတို့ဘာတွေလုပ်နေတာလဲ ဘာတွေအကောင်းကျိုးလုပ်နေတာ အများကြီးရှိတယ်နော် ကောင်းကျိုးလုပ်တာ ဘၣ်ဆၣ်သနာ်က့န့ၣ် လၢကဘၣ်မၤတၢ်အပတီၢ်တုၤန့ၣ် တထီၣ်ဘးနီတခါခါဘၣ် တၢ်ကရၢကရိကိးဖုဒဲး KTLA ပယီၤ KTLA ပယီၤလဲလဲ ဝဲဒၣ်ပတတူၢ်လိာ် ဝဲဒၣ်တမ့ၢ်ပကဲ KTLA ပှၤဖီၣ်စုကဝဲၤကိးဖုဒဲး ဝဲပတတူၢ်လိာ်ပယီၤ ပနီၣ်က့ၤပယီၤကိးနံၤဒဲးလီၤ လၢအဝဲသ့ၣ်န့ၣ်ပယီၤန့ၣ် ပြောလာ အကြံပေးမယ်နော် အကြံပေးမယ် ဒီ NUG အစိုးရတွေက အာဏာမလိုချင်ဘူး အာဏာမလုဘူးဆိုရင် တိုင်းပြည်ငြိမ်းချမ်းချင်တယ်ဆိုရင် သူတို့နေပြည်တော်မှာ ပြန်ပြီးတော့ မင်းအောင်လှိုင်နဲ့ ဆွေးနွေးလို့ရတယ်။ အခုက မင်းအောင်လှိုင်ခေါ်လဲ သူတို့မပြန်ဘူးလေ။ သူတို့မပြန်တော့လေ မင်းအောင်လှိုင် သူတို့နဲ့ ဘယ်လိုဆွေးနွေးမလဲ။ ဟုတ်တယ်မဟုတ်လား။ ပြီးတော့ သူတို့ NUG ဘာလဲ 2021 ကနေ 2025 ဘာတွေတိုးတက်မှုလာ ဘာတွေတိုးတက်မှုရှိနေလို့လဲ။ ပြည်သူပဲဒုက္ခပေးနေတယ် နိုင်ငံကိုပျက်နေတာပဲလေ။ တၢ်လၢပှၤမၤအီၣ်ဝဲဒၣ် တၢ်လၢပှၤမၤအီၣ်ဝဲဒၣ် ထံရူၢ်ကီၢ်သဲးန့ၣ် အိၣ်ယဲလီၤ. ထံကီၢ်မုာ်ထီၣ်တန့ၢ်ဘၣ် အကအိၣ်ယဲလီၤ. အဘၣ်လဲၣ် ပှၤကညီလၢအမၤအီၣ်ထံရူၢ်ကီၢ်သဲးသ့ၣ်တဖၣ်န့ၣ် ဟးတဲလၢထးခိၣ်လီၤ. မ့ၢ်လၢလက်တွေ့ကျကျန့ၣ် အတမ့ၢ်တလီကီတၢ်လိၣ်လၢယံၤနီတစဲးဘၣ်. အလိၣ်လၢယံၤမ့ၢ်န့ၢ်ခီဒီး တမ့ၢ်အီၣ်ဘၣ်အီဘၣ်လၢၤဘၣ်အဃိသတးန့ၣ် အဝဲသ့ၣ်မၤအီၣ်ထံရူၢ်ကီၢ်သဲးလၢ ကလုာ်ဒူၣ်အကျါ လၢအဝဲဒၣ်ပပှၤကညီဖိအကျါလီၤ. ပပှၤကညီဖိငတိငအါတနီၤဒုန့ၣ် ဆ့ၣ်နီၤနၤလီၤန့ၣ် သံစၢၤပယၤဝဲညီဒံး အဃိသတးန့ၣ် ဘၣ်ဃးဒီးလၢ 2021 အာဏာသိမ်းဝဲအံၤန့ၣ် ပပှၤကညီဖိမ့ၢ်အိၣ်လၢအလီၢ် အကျဲဒၣ်ဝဲန့ၣ် ကဂ့ၤန့ၢ်မးန့ၣ်လၢဒုးသကိးတၢ်လၢပယီၤန့ၣ် ခဲခဲအံၤန့ၣ် အဝဲသ့ၣ်ဒုးတၢ်လီၢ်ပှဲၤတီၤလဲၣ် လၢ KIC ပူၤတလီၤဒံးဘၣ်, လၢပယီၤတၢ်ကစီၣ်ပူၤလီၤလံ, လၢအဝဲဒၣ်ပှၤကညီတၢ်ကစီၣ်ပူၤတလီၤဒံးဘၣ်, ပယီၤတၢ်ကစီၣ်ပူၤလီၤလံ. ဝံၤဘျီဒ်န့ၣ် ဖဲဖဲန့ၣ်န့ၣ် ခဲကနံၣ်အဝဲသ့ၣ်တၢ်ဘၣ်ဂုာ်ကကဲထီၣ်ယဲလဲၣ် သုသ့ၣ်ညါ ဒီနေရာကို ငါတို့အများဆုံးပဲတိုက်တယ်, ဒီနေရာကို ငါတို့အများဆုံးပဲတိုက်တယ်. ပှၤမ့ၢ်လီကီနတၢ်လီၢ်တၢ်ကျဲန့ၣ် ပှၤကတဲလၢ တၢ်လီၢ်ဝဲန့ၣ် ပဒုးအါကတၢၢ်လီၤ, ပဟ့ၣ်လီၤသးသမူအါကတၢၢ်လီၤ, ပဝဲဒၣ်အလီၤသုမၤတကဲတမှဲၤလီၤ, မတၤဒ်လဲၣ် ကဲကဲကဲန့ၣ် ကဲသိးဒီးလၢကကဲကဲထီၣ်သးလၢအယိၤဒိၣ်သ့ၣ်အကီၢ်ဒီး အဝဲဒၣ်ပလီၢ်သ့ၣ်အကီၢ်န့ၣ် ဒ် ခဲခဲအံၤန့ၣ် နကစၢ်တၢ်လီၢ်တၢ်ကျဲနာ်က့န့ၣ် ခီဖျိလၢပယီၤတၢ်ဆီၣ်သနံး တရူးတၢ်ဆီၣ်သနံးအဃိ နက့ၤကွၢ်မဲာ်ကဒါနထံဖိကီၢ်ဖိအဃိသတးန့ၣ် နဘၣ်က့ၤဆဲထိကဒါ အဝဲဒၣ်လံာ်လဲၢ်လၢ မင်းအောင်လှိုင် ခီဖျိလၢနမၤပတုာ်က့ၤဝဲဒၣ် မင်းအောင်လှိုင် အဝဲဒၣ်ကဲလဲၣ် တၢ်ပတုာ်တၢ်ခးန့ၣ် ပှၤကညီလၢလဲၤခးသကိးလဲၣ် နက့ၤပူထီၣ်လီထီၣ်ကဒါနၤခဲခဲအံၤ ဘၣ်မနုၤအဃိသတးလဲၣ် အဝဲသ့ၣ်နာ်က့ဟ့ၣ်လီၤဘၣ်သးလၢတၢ်လီၢ်တၢ်ကျဲဝဲန့ၣ်က့ၤအဃိန့ၣ် ခဲခဲအံၤန့ၣ် နကစၢ်ဟီၣ်ကဝီၤ နတၢ်လီၢ်တၢ်ကျဲနာ်က့န့ၣ် နက့ၤဟ့ၣ်လီၤကဒါပယီၤန့ၣ် ပယီၤဖိသ့ၣ်တဖၣ်လၢလဲၤဒုးသကိးလဲၣ်နၤန့ၣ် က့ၤဃုကဒါတၢ်အ့ၣ်လိာ်လဲၣ်နၤ နသုအိၣ်ခိးကွၢ်ပၠးစါ ကညီကီၢ်နာ်က့န့ၣ် အတထူဆါဘၣ်ခဲကနံၣ် ကလဲၤသးကဲန့ၣ်လီၤ. အအံၤ မင်းအောင်လှိုင် တတၢ်ကျဆုံးဘၣ်အရေးပူၤန့ၣ် ပှၤကညီဖိကဘၣ်က့ၤခးကဒါလၢ PDF ဒံး အဝဲဒၣ် မင်းအောင်လှိုင် တကျဆုံးဘၣ်အရေးပူၤန့ၣ် ရခၢၣ်ကဘၣ်က့ၤခးကဒါလၢ PDF အိၣ်ဒံး သုမ့ၢ်တနာ်ယၤဘၣ်အိၣ်ခိးကွၢ်ပၠးစါ နကစၢ်နယ်မြေမးန့ၣ် နကစၢ်ဆုံးဖြတ်ပိုင်ခွင့်မရှိတဲ့နယ်မြေဆိုရင် ကိုယ့်နယ်မြေလို့ကိုယ်ခေါ်လို့မရဘူးလေ. ယကတဲသု ပှၤကညီဖိ you don't have to fall in love with this political နော်. ဝဲအံၤန့ၣ် ပှၤလှုပ်ရှားတာ မင်းအောင်လှိုင် ရွေးကောက်ပွဲအတုအယောင် ဟုတ်တယ်. ပြည်သူတဝက်ကတော့ လက်မခံဘူး. ဒါကတော့ ပြောစရာမလိုဘူး. လူတိုင်းမြင်ပြီးသားနော်. အဃိန့ၣ် မင်းအောင်လှိုင် မ့ၢ်ရွေးကောက်ပွဲဝဲအံၤန့ၣ် ပမ့ၢ်ဘၣ်ဆိကမိၣ်တထံၣ်လၢညါခါလံၤလံၤ ပှၤရွေးမ့ၢ် NLD ပှၤရွေးမ့ၢ်န့ၣ် ဝဲဘၣ်ရွေးမ့ၢ်ခ့ညိၣ် ပှၤရွေးမ့ၢ် ပဒိၣ်ပပှၢ်မးမး ကီၢ်ပယီၤဝဲမးမ့ၢ်တၢ်ဃုထၢမးမး ပပှၤကညီဖိလၢလၢကအါထီၣ်အကိာ်ပူၤလၢလၢ ဒီရွေးကောက်ပွဲက ငါတို့ကန့်ကွက်တယ် ဒီရွေးကောက်ပွဲက လုံးဝ မဖြစ်နိုင်တဲ့ကိစ္စပါနဲ့ ဘယ်တော့ကရှိခဲ့ဖူးလို့လဲ ဒီတစ်ခါပဲရှိလာတာ ပြန်စဉ်းစားကြည့်စမ်း ကရင်တို့ နော်. အဝဲန့ၣ်သုခိၣ်သုနၢ်န့ၣ် ဂုာ်ကျဲးစၢးတၢနုာ်သုလၢပယီၤထံရူၢ်ကီၢ်သဲးအပူၤ ဂုာ်ကျဲးစၢးမၤလီၤမၢ်နုာ်သု တုၤဒၣ်လဲာ်လၢလၢ ကညီ ပှၤကညီဖီၣ်စုကဝဲၤ ကဟးအိၣ်လၢသုးက့ကိးဘ့ၣ်ဒဲးန့ၣ် KNU ခိၣ်နၢ်တူၢ်လိာ်ဘၣ်. ဘၣ်ဆၣ်သနာ်က့ KNU ခိၣ်နၢ်တူၢ်လိာ်ဝဲဒၣ် BPLA လၢအမ့ၢ်ဝဲဒၣ် ပယီၤသုးမုၢ်ဒိၣ်လၢသုးက့ယဲၢ်ဟီၣ်ကဝီၤအပူၤန့ၣ် သုက့ၤဆိကမိၣ်ပၠးစၢ်ကွၢ်မး. ခဲခဲ BPLA န့ၣ် တမ့ၢ်ထဲလၢအိၣ်လၢသုးက့ယဲၢ်တဘ့ၣ်ဘၣ်. လဲၤတုၤလၢသုးက့လွံၢ် လဲၤဒုးလၢန့ၣ်ဒီဒူၣ်လံ. သုအိၣ်ခိးကွၢ်ပၠး. သုအိၣ်ခိးကွၢ်ပၠးမး. ဖဲလဲၣ် အဝဲဒၣ်နပှၤကလုာ် နပှၤကလုာ်ခိၣ်နၢ်တဒူၣ်အံၤအိၣ်လၢထံချၢကီၢ်ချၢလၢ Karen organization မတၤဒု organization တဒူၣ်န့ၣ်, အပှၤကလုာ်ဘၣ်ကီဘၣ်ခဲလၢထံချၢကီၢ်ချၢ လိၣ်ဘၣ်တၢ်မၤစၢၤအိၣ်ဒီဒူၣ်ဒီထၢ အမါတစ့ၢ်ဝဲစါဝဲဘၣ်. အက့ၤစ့ၢ်ဝဲစါလၢထံလီၢ်ကီၢ်ပူၤအီၤ, ဟးဃ့တၢ်မၤစၢၤ, ဟးဃ့ နပှၤကလုာ်လၢ နသုမၤထီၣ် organization လၢထံချၢကီၢ်ချၢန့ၣ် တမ့ၢ်ဘၣ်မၤစၢၤလၢထံလီၢ်ကီၢ်ပူၤဘၣ်. သုမၤထီၣ် organization လၢထံချၢကီၢ်ချၢန့ၣ် သုကဘၣ် သုကိးလၢ Karen organization of what? Karen organization of whatever state လၢသုကမၤစၢၤဝဲဒၣ်ပှၤကညီဖိလၢအိၣ်လၢသု state အပူၤ အဘၣ်လဲၣ်န့ၣ်, နသု state တဘ့ၣ်န့ၣ် ပှၤကညီအနီၣ်ဂံၢ်မ့ၢ်တၢ်နာ်က့ သုမၤထီၣ် organization တန့ၢ်က့ဘၣ်. သုသူဝဲဒၣ်ပှၤကညီလၢသု state ပူၤအနီၣ်ဂံၢ်ဝံၤန့ၣ် သုကဟးဃ့တၢ်မၤစၢၤဖဲပှၤတဒူၣ်အံၤအိၣ်ဘၣ်န့ၣ် သုဆှၢလီၤလၢ အဝဲဒၣ် ပှၤမၤတၢ်ပၢၢ်ဆၢအကျါန့ၣ်, လၢတတီတလိၤဘၣ်တၢ်ပၢၢ်ဆၢအအိၣ်န့ၣ်, အဝဲန့ၣ်န့ၣ် ယထဲအဝဲန့ၣ်န့ၣ် ခီဒ်န့ၣ် ပကတဲဒီးယဲလဲၣ် ကၠၢဖၠၣ်ဒီးလံ. အအံၤမ့ၢ်ကန့ၣ် သုလဲၤ interview ပၠးစၢ် သုမ့ၢ်လဲၤ interview အဝဲဒၣ်ပဒိၣ်တီနံၤဒီး အဝဲစီၤမ့ထိလီၤအဃိသတးန့ၣ် အဝဲကတဲနၤလၢ အဝဲကတဲဆၢတၢ် နသ့ၣ်ညါပာ်ဆၢလံမး. နသုမ့မ့ၢ်သ့မ့ၢ်ဘၣ်န့ၣ် ဘၣ်လဲၤမၢအဝဲဒၣ် CNN သ့ၣ်တဖၣ်န့ၣ် လဲၤလီၤ interview ဒၣ်ရဲၣ်လၢ အဝဲဒၣ်ဘိးစံသ့ၣ် ဘိးရွှေဝါသ့ၣ်လၢ ဘိးဆံၣ်သူးဒၣ်ရဲၣ်လၢ အဝဲဒၣ်ဘိးတ့ၢ်ဝ့သ့ၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ဒ် KNU တသ့ၣ်ညါနီတဘျီဘျီယၤ နဘၣ်သံကွၢ်ပၠးစၢ်. ဘၣ်မနုၤအဝဲ နသုတတဲပၠးဘၣ်အီၤနီတဘျီဘျီယၤ ကဲသိးဒီးလၢအနၢ်ဟူနၢ်ယီၤဝဲဒၣ်တစဲးတမှဲနာ်က့ တအိၣ်နီတဘျီဘျီယၤ. ယဆိကမိၣ်တၢ်တဘျီညါအံၤဒီး အဝဲဒၣ်ပှၤတဒူၣ်န့ၣ်နာ်က့ အကဘၣ်တဲတၢ်မ့ၢ်တၢ်တီယံၤလီၤမး. အကွၢ်န့ၢ်ဝဲဒၣ်ပှၤအီၣ်တူၢ်အီၣ်ကလူးတၢ်တဒူၣ်အံၤ အဂီၢ်အါတလၢဘျီဒီး အဝဲသ့ၣ်နာ်က့ဘၣ်ဒိအါထီၣ်ယံၤ. အဃိန့ၣ် ခဲခဲအံၤန့ၣ် သုက့ၤကွၢ်ပၠးစၢ်ဝဲဖဲ လံာ်တဘ့ၣ်လၢအဝဲသ့ၣ်တဲလၢလဲၤထံၣ်န့ၢ်လၢ လံာ်တဘ့ၣ်လၢအဝဲသ့ၣ်တဲလၢလဲၤထံၣ်န့ၢ်လၢ DKBA မၤတၢ်ကၠၢဖၠး စဲထိဝဲဒၣ်အမံၤဒီး အဝဲ Certificate of Incorporation လၢ Myanmar Global Future Star အဝဲဒၣ် company န့ၣ် ဒီးလံာ်တဘ့ၣ်အံၤန့ၣ် ဘၣ်ဃးဒီးလၢဝဲတဝဲစဲဒၣ် contract န့ၣ်လၢ 2000 စးလဲၣ် 2016 ဖဲ 2016 တုၤလၢ 2017 န့ၣ် လံာ်တဘ့ၣ် contract န့ၣ် ဒီးပှၤကညီတနီၤလၢ KNU အပူၤမ့ၢ်ဂ့ၤ, ပှၤကညီလၢအဝဲဒၣ် NUG တကပၤမ့ၢ်ဂ့ၤ, ပာ်လီၤဝဲဒၣ်လၢ အတဲလၢ စစ်တပ် နာ်က့ ပာ်ဝံၤဒၣ် ပေါ့နော် အဲ့ဒီ ကြားဖြတ် ထဲမှာ ဒီ 2016 နဲ့ 2019 မှာ မင်းအောင်လှိုင် သမ္မတ မဖြစ်သေးဘူး၊ မင်းအောင်လှိုင် တောင်မှ အာဏာမသိမ်းရသေးဘူး။ အဲ့ဒီ 2016 နဲ့ 19 က ဘယ်သူက သမ္မတလဲဆိုတာ နင်တို့ဘာသာ နင်တို့ အဖင်ပေါ် ဘာလဲ ဖင်ပေါ် နင်တို့ လုပ်နေတာနော်။ အဃိသတးန့ၣ် နမ့ၢ်ဘၣ်က့ၤကွၢ်ကဒါဖဲလၢ တၢ်ခဲလၢာ်ခဲဆ့လၢမ့ၢ်ကဲထီၣ်သးလၢမါဆူၣ်ကၠံအစိၤ, တၢ်ခဲလၢာ်ခဲဆ့လၢမ့ၢ်ကဲထီၣ်သးလၢမါဆူၣ်ကၠံအပၢတၢ်အစိၤန့ၣ် KNU တပၣ်ဃုာ်ဘၣ်အလီၢ်တအိၣ်ဘၣ်. အမ့ၢ်လဲၣ်န့ၣ် ဖုဖုကွဲၤထူဝ့န့ၣ် ဟးပိာ်ဝဲဒၣ် KNU, ဖုဖုကွဲၤထူဝ့န့ၣ် ဟးပိာ်ဝဲဒၣ်မါဆူၣ်ကၠံအခံ, တုၤလၢ Canada ဟဲတုၤလၢကီၢ်အဝဲကီၢ်အမဲရကၤန့ၣ် တစဲးမးန့ၣ် အဝဲဒၣ် အတအိၣ်ဘှံးဘၣ်, ဘၣ်ပိာ်ဝဲဒၣ်မါဆူၣ်ကၠံအခံန့ၣ်, ဖဲမါဆူၣ်ကၠံပၢတၢ်အဆၢကတီၢ်န့ၣ် လံာ်ဝဲအံၤန့ၣ် သုကလဲၤပိာ်ဆါလီၤကဒါ တၢ်အံၤန့ၣ် private company မ့ၢ်နီၤ. လံာ်ဝဲအံၤ သုကလဲၤပိာ်ဆါကဒါလၢ စစ်အာဏာရှင်လည်း ဒီ ကြားဖြတ် ထဲမှာ အဝဲဘၣ်လဲၣ် ဟို စဲထိထားတယ် ဘာတွေညာ နတဲတသ့ဘၣ်. အဘၣ်လဲၣ်န့ၣ် လံာ်လၢဘၣ်တၢ်စဲထိအီၤန့ၣ် တမ့ၢ်လၢမ့ၢ်အီၤလဲၤသ့အနၢ်ဝံၤ မ့ၢ်အီၤလဲၤကဲထီၣ်ဝဲဒၣ်တၢ်ခိၣ်တၢ်နၢ်လၢကီၢ်ပယီၤအပူၤဒံးဘၣ်. ဒီးပှၤကညီလၢအကြားဖြတ်သ့ၣ်တဖၣ်န့ၣ် နမ့ၢ်က့ၤကွၢ်ဒၣ်အဝဲသ့ၣ်တၢ်အိၣ်မူလၢဒံၣ်လၢဖိ လၢဒံၣ်လၢဖိလၢဖိဆံး ဟဲလီၤညါန့ၣ် အဂၤပှဲၤပှဲၤန့ၣ် အဒူၣ်ပှဲၤပှဲၤန့ၣ်န့ၣ် ဟဲလီၤဝဲဒၣ်ဘၢလၢကျဲကဲလဲၣ်န့ၣ် ကမ့ၢ်ထဲ DKBA လၢ BGF မၤခံခါန့ၣ် ဟဲပှဲၤပှဲၤန့ၣ် ကဖျိဧါ. က့ၤဆိကမိၣ်ပၠးဝဲ သုးခိၣ်နူာ်မ့ၢ်ဧါ. ခဲခဲအဝဲသ့ၣ်န့ၣ် မၤအိၣ်မဲာ်လဲၣ်လိလီၤ. ဘီန့ၣ် မၤဂၤလၢတၢ်ကစီၣ်သန့ဖးဒိၣ် ယိၤတၢ်ကစီၣ်သန့ဖဲန့ၣ် မတၤဒ်တၢ်ကစီၣ်သန့ဖဲန့ၣ် အိၣ်အိၣ် မတဂၤမးတခဲသုဘၣ်. အဃိန့ၣ် တနံၤညါယဲတဲဝဲဒၣ်ဘၣ်ဃးဒီးလၢ DKBA ဒီး အဝဲဒၣ် KNU တၢ်ဘၣ်ဂုာ်ဂုာ်, ဒီးဘၣ်မနုၤလၢအပျၢ်လီၤက့ၤဝဲဒၣ်, ဘၣ်မနုၤလၢအဝဲပျၢ်လီၤက့ၤဝဲဒၣ် DKBA လဲၣ်, ဒီးဟ့ၣ်လီၤက့ၤဝဲဒၣ်အကျိခဲလၢာ်လဲၣ်နီၤ. သုသ့ၣ်ညါဘၣ်လံနီၤ. အဃိတၢ်န့ၣ်, ဒီးပယီၤပဒိၣ်ဒုးကဘၣ်ပာ်ဝဲအသု, တၢ်ဖံးတၢ်မၤဟဲက့ၤအီၤလၢကီၢ်ပယီၤအပူၤဒုး. ဘၣ်ဆၣ်နာ်က့ခဲန့ၣ် ပှၤက့ၤပိာ်ဆၣ်တၢ်လၢပပှၤကလုာ်, ပပှၤကညီဖိ ခဲလၢာ်ခဲဆ့တကးဒံးဘၣ်န့ၣ်, လၢပၢ်ဒ်သိးန့ၣ် လဲၤဆီၣ်သနံးလိာ်သးန့ၣ်, တယါတဝံၤမးမးန့ၣ် ခဲလီၤ ဝီၤလ့ၤတဖျၢၣ်န့ၣ် ဒးဘီဒးဘီလၢ ဂိၤစွဲသ့ၣ်, ယဲမ့သ့ၣ်, အဝဲဒၣ်စီၤကီၢ်သ့ၣ်, အဲၣ်စ့ဝါသ့ၣ်တဒူၣ်န့ၣ်, ခဲခဲအံၤဝီၤလ့ၤတဖျၢၣ်န့ၣ် သုတလဲၤထီၣ်လၢၤအီၤ. ခဲခဲအံၤပယီၤသုးမီၤစိရိၤဟဲထီၣ်ဒီး နသုအိၣ်လၢမဲၢ်စီး နသုဟးဝ့လ့လ့လၢ bar သ့ၣ်မတၤဒုသ့ၣ်ကလီၤ. ဝံၤဘျီဒုဒီး ခဲခဲအံၤဒီး အဲၣ်စ့ဝါတဂၤန့ၣ် ဟးကဲအီၣ်မုာ်လၢသဒၢစါ ဟးအိၣ်ခိးအီၣ်မုာ်လၢ gate အီၣ်မုာ် အန့ၣ်န့ၣ် နသုဒုးန့ၢ်ဝဲဒၣ်သုထံသုကီၢ်သ့နီၤ. သုထံသုကီၢ်န့ၢ်ဝဲ, အဘၣ်လဲၣ်န့ၣ် သုကီၢ်ဒီတဘ့ၣ်န့ၣ် ကကဲထီၣ်တရူးကီၢ်လီၤဒီး, သးပ့ၤနီၣ်သး, အဝဲဒၣ်ပှၤတဲဖဲလဲၣ် KNU ဟးဖီၣ်ဒၣ် ကၠၢဖၠးတရူးမ့ၢ်ဧါ, ခဲခဲအံၤနာ်က့န့ၣ် တလိၣ်လဲၤဖီၣ်လၢ DKBA အကျါ BGF အကျါဘၣ်, က့ၤဖီၣ်လၢသုးခိၣ်ဒံၣ်ကွဲးဆၢတလၢဝဲတဒူၣ်န့ၣ် ဝံၤလီၤဒ်န့ၣ် က့ၤဖီၣ်လၢသုးခိၣ်ဒံၣ်ကွဲးပာ်ခူသူၣ်ဝဲလၢသုးက့နွံတဒူၣ်န့ၣ်, က့ၤလဲၤဖီၣ်လၢအဝဲဒၣ်တရူးလၢဟဲလီၤလၢအဝဲဒၣ်ထံနုာ်ထၣ် မဲၢ်လးတၢ်လီၢ်သီ လဲၤတဲအီၤလၢကိးမုၢ်နံၤဖးဒိၣ်ဖးထီန့ၣ်, ကိးမုၢ်နံၤတဒူၣ် ခီၣ်ထံးနာ်က့တရူးန့ၣ် ဟဲလီၤယဲန့ၣ်လဲၤလဲၤလီၤ. ခီၣ်ထံးန့ၣ်တရူးန့ၣ် ဟဲလီၤယဲလၢစံးဘှါယဲတခါခါလီၤ. လၢခံန့ၣ် တုၤလၢဟဲဝဲလီၤဝဲဒၣ်မ့ၢ်န့ၢ်လံဘျီဒ်န့ၣ် မၤဝဲယဲလီၤ. ဟဲသူၣ်ထီၣ်ဝဲတၢ်တဒူၣ်န့ၣ်လီၤ. အဃိတၢ်န့ၣ် လီၢ်လီၢ်သုကလဲၤဖီၣ်တရူးလၢ BGF တၢ်လီၢ် DKBA တၢ်လီၢ်န့ၣ်, လၢသုတၢ်လီၢ်တၢ်ကျဲန့ၣ် မၤပျီမၤရှဲဆိတရူးတဒူၣ်န့ၣ်, မၤပျီမၤရှဲဆိလၢတရူးလၢအိၣ်လၢသုတၢ်လီၢ်တဒူၣ်န့ၣ် လၢသုတၢ်လီၢ်ခီဒုး သုဟဲပျဲလီၤလဲလိာ်ကဲသိးသုကီၢ်ဘၣ်စံးဘှါယဲ, လၢပှၤတၢ်လီၢ်သုလဲၤမၤအိၣ်မဲာ်လဲလိာ်, အဝဲန့ၣ်န့ၣ်မး ကလံၤကစ့ၣ် Union is very important, of course. Union is very important. Who has the most power in all the organization in Karen? KNU, right? They have the most power. But they don't want to do their job. They don't want unity. အဃိန့ၣ် ယအဲၣ်ဒိးတဲဘၣ်သးလၢပှၤကညီလၢအသီထီၣ်ဆ့ကၤ အဲၣ်တ့ scammer မတၤဒ်လဲၣ်တဒူၣ်န့ၣ်, က့ၤရှင်းဆိလူဝဲဒၣ်သုးက့နွံ ထံနုာ်ထၣ်မဲၢ်လးတၢ်လီၢ်သီန့ၣ် တရူးဒီဒူၣ်လံကကဲ ဘၣ်န့ၣ်န့ၣ်လၢသုးက့ယဲၢ်န့ၣ် တရူးလ့လ့, သုးက့သၢန့ၣ် တရူးလဲၤလီၤခူၣ်တၢ်လံ. ဘၣ်ဒ်န့ၣ် မ့ၢ်သ့မ့ၢ်ဘၣ်န့ၣ် ကကဲလဲၤအါထီၣ်လၢ Russia တဖုန့ၣ် လၢသုးက့လွံၢ်န့ၣ်, ဟဲကၠီလီၤလၢကဘီယူၤ ကဟဲမၤစံးဘှါယဲလၢသုးက့လွံၢ်န့ၣ်, အဃိန့ၣ် သုထံသုကီၢ်သု ဘၣ်ပျးသးလၢထံဖိကီၢ်ဖဲလၢသု ဆါအီၣ်သုဟီၣ်ခိၣ်တလၢာ်ဒံးဘၣ်အဆၢကတီၢ် သုဘၣ်ပျးသးလၢထံဖိကီၢ်ဖိမဲာ်ညါလၢသုဒုးတၢ်ယၤတၢ် သုဆါအီၣ်မ့ၢ်လၢာ်ဘျီဒ်န့ၣ် သုဝဲသုကက့ၤ ဆံးဆါလီၤလၢအဝဲဒၣ်ယိၤကီၢ်ပူၤန့ၣ် ဘျီသုကပာ်တ့ၢ်ထံဖိကီၢ်ဖိလၢတၢ်တမံၤမးတအိၣ်လၢၤအီၤဘၣ်န့ၣ်, လီၤတိာ်သံသ့ၣ် ကကဲန့ၣ် သုးက့လွံၢ်န့ၣ် Russia ဟဲစးထီၣ်အတၢ်ဖံးတၢ်မၤလံ. သုကတဲနၤ KNU သ့ၣ်, နသုန့ၣ်သုကဲ organization လီၤ, သုတကဲပဒိၣ်တဖုဘၣ်. သုကလဲၤမၤသကိးလဲၤထံဂၤကီၢ်ဂၤတဖုမးတန့ၢ်ဘၣ်, သုမၤန့ၢ်ဒၣ်အပတီၢ်တန့ၢ်ထဲလၢ NGO လီၤ. အဃိသတးန့ၣ် ဒ်သိးဒီးလၢ နသု ပာ်လၢပှၤကျါနာ်က့ တထူဆါဒ်သိးလၢသုဟးအိးထီၣ်သုကစၢ်ခံဘၣ်န့ၣ်မး, သုလီၤကီဝဲဒၣ်သုပှၤကလုာ်အိၣ်မုာ်အိၣ်ခုၣ်ဘၣ်နီၢ်ကီၢ်ဧါ. သုလီၤကီဒၣ်သုဟီၣ်ခိၣ်လီၢ်န့ၣ် ကဲထီၣ်သုကစၢ်ဟီၣ်ခိၣ်လီၢ်နီၢ်ကီၢ်ဧါ. မ့မ့ၢ်နီၢ်ကီၢ်န့ၣ် ပှၤဟဲခူၣ်ထူခူၣ်လၢတရူးဟဲမၤဝဲဒၣ်စံးဘှီယဲလၢကညီကီၢ်အပူၤခဲလၢာ်ခဲဆ့န့ၣ် နီၢ်ဟးထီၣ်ဆိ လၢသုကစၢ်တၢ်လီၢ်တၢ်ကျဲန့ၣ် ကစၢ်တၢ်လီၢ်တၢ်ကျဲအီၤဒုးဆါလီၤလၢတရူးလဲၤလၢ ခူၣ်ထူခူၣ်လၢခူၣ်လၢ လၢဒုးဘိကလၢာ်လံ သုးက့ဃုသုးက့နွံန့ၣ် မ့ မ့မ့ၢ်လၢအပှၤထံဖိကီၢ်ဖိအီၤဒုး, ပပှၤကလုာ်ဒုးမၤ, မၤဝဲ, ပှၤဆါအီၣ်သုဟီၣ်ခိၣ်လီၤတလၢာ်ဒံးဒီး, ပှၤဘၣ်မၤပျးလၢသုမဲာ်ညါလၢပှၤတုၤဒၣ်တစဲးစဲးဝဲ ဘၣ်ဆၣ်နာ်က့သုဖိသုဝၤသုဖိသုမါ, သုဒံၣ်သုဖိမဲာ်ဘျီၣ်ခီၣ်ကၢ်န့ၣ်, လၢတၢ်ကလီကလီလီၤ. အမ့ၢ် စကဲမူတဲဒၣ်န့ၣ် ယဲသိးတဲဟးဂီၤတၢ်လီၤ အဘၣ်လဲၣ်န့ၣ် ပှၤသုးဖိတဒူၣ်န့ၣ် ဟ့ၣ်လီၤသးသု, ပှၤဟ့ၣ်ဝဲ, သုတကျၢၤသံဒီး သုတကျီဒီး သုတသုပျုၢ်ဒီး ဟးဃုသ့ၣ်ညါတၢ်ထံၣ်အီၤ, ထံကီၢ်ဖဲလဲၣ်တဘ့ၣ်လၢ အကမၤဒၣ်တၢ်အီၣ်ဃုာ်အီဃုာ်န့ၣ်, တပူၤဃီတဒူၣ်ဃီန့ၣ်, အဒုးဒၣ်ပှဲၤဖုလဲၣ်, ပှဲၤဒူၣ်လဲၣ်, ထံကီၢ်ဖဲလဲၣ်တဘ့ၣ်လဲၣ် ဃုသ့ၣ်ညါထံ, အိၣ်ဒၣ်သုကညီဖိတဒူၣ်အံၤ, မ့ၢ်ဟီန့ၣ် ကီၢ်ပယီၤကစၢဖု, မ့ၢ်ဟီန့ၣ် federal democracy, federal unit, ပှၤလဲၤ federal unit ဒီး နကမၤအီၣ် နကအီၣ်ဃုာ်အီဃုာ်လၢပယီၤလီၤဒီး, လဲၤလၢန့ၣ်ပယီၤန့ၣ်မး, လဲၤအီၣ်ဃုာ်အီဃုာ်, ပယီၤခဲခးနၤ, ပယီၤခဲကွၢ်, ပယီၤခဲကွံာ်နၤလၢကဘီယူၤဧါ. How come without refugees? အဝဲဒၣ် we don't want to be refugee forever. အဝဲန့ၣ်န့ၣ် ပှၤကညီဖိလၢအခးတၢ်တဒူၣ်န့ၣ်, စကဲမူဒုး, ပှၤသုးဖိန့ၣ် ဟ့ၣ်လီၤသးသမူကိးနံၤဒဲး ပှၤတဲတရီတပါကိးနံၤဒဲး, ပှၤကညီလၢအတဲယၤလၢယတဲတရီတပါတၢ်တဒူၣ်န့ၣ် အီၣ်ဘၣ်တၢ်လၢပှၤသုးဖိလၢအသံတဒူၣ်န့ၣ် အိၣ်အဃိသတးန့ၣ် ယဲယတလီကီအီၣ်ပှၤသံအဂံၢ်အဘါဘၣ်. ယတလီကီအီၣ်ပှၤတဂၤ ကဘၣ်ကီဘၣ်ခဲမဲာ်ဘျီၣ်စုတိာ်ခီၣ်ကၢ်အဂံၢ်အဘါဘၣ်. ယၤယကလဲၤသိအီၣ်ဝဲဒၣ်ပှၤသုးဖိတဖုန့ၣ် ကဲသိးယကအီၣ်ဘၣ်ဝဲဒၣ်, အဝဲယကမၤအီၣ်ဘၣ်ဒၣ်တၢ်တခါအံၤ ယကညံးလိာ်သးလၢတၢ်ဝဲန့ၣ်ဝဲန့ၣ် ယကအီၣ်ဂီၢ် ယတအီၣ်ဘၣ်. အဃိန့ၣ် ယဘၣ်တဲတၢ်မ့ၢ်တၢ်တီ နဝၤ ပှၤကညီလၢပာ်သရူးပာ်သရၣ်သး, တဲလိာ်သးလၢအသ့ထံရူၢ်ကီၢ်သဲး ဟးဂဲၤလိာ်ထံရူၢ်ကီၢ်သဲးလၢမၤဝဲဒၣ်ပယီၤထံရူၢ်ကီၢ်သဲးမုၢ်မဆါတနံၤညါအံၤန့ၣ်, ယကတဲသု, ပှၤမၤအီၣ်ဆၣ်မ့ၢ်ဘျဲ ပှၤအီၣ်မ့ၢ်သ့န့ၣ်, မတဂၤမးတဆ့ၣ်နီၤမၤတၢ်ပၢၢ်ဆၢလၢၤဘၣ်. ကပျဲလီၤက့ၤလၢပှၤကညီနဝၤ The whole world is refugees. နထံၣ်ဧါ, တရူးကီၢ်ခဲမ့ၣ်အူအီၣ်တၢၤအီၣ်ထီၣ်တၢ်. Africa ကီၢ်န့ၣ် refugees လဲၤလဲၤလီၤ. ဘၣ်လဲၣ်န့ၣ် dictatorship အဝဲဒၣ်ထံကီၢ်အါ, သုးပၢတၢ်အါ. ပှၤကညီဖိန့ၣ် ဆိကမိၣ်ဝဲဒၣ် ပှၤကညီထံကီၢ်န့ၣ် လၢအအိၣ်ယဲသိးကီၢ်ပယီၤန့ၣ် ကီၢ်ပယီၤတဘ့ၣ်ဧါသု. No. The whole, a lot of country like Myanmar. ထံကီၢ်ဒီဒူၣ်အီထၢလၢအဝဲလီၤဂာ်ဝဲဒၣ်ကီၢ်ပယီၤန့ၣ်, တၢ်အိၣ်သးန့ၣ်, ဘၣ်ဆၣ်သနာ်က့ ထံဒိၣ်ကီၢ်ဒိၣ်ယဲသိးဒီးလၢကီၢ်အမဲရကၤသ့ၣ်လဲၤလီၤ ဘှါရှဲန့ၣ်ဧါ. ဘှါရှဲန့ၢ်ပှဲၤဘ့ၣ်လဲၣ်, နီတဘ့ၣ်ဘ့ၣ်ဘၣ်. အအံၤဘၣ်ဃးဒီးကီၢ်ပယီၤတၢ်ဂ့ၢ်ဝဲ မ့ၢ်တဘၣ်ဃး, ဘၣ်ဃးဒီးလၢတၢ်ဖံး ကၠၢဖၠး တၢ်ဖံးတၢ်မၤ တၢ်လ့အီၣ်ကျိၣ်လ့အီၣ်စ့ဝဲဒၣ်ဘၣ်န့ၣ်, ဖုဖု Donald Trump ကခဲကီၢ်ပယီၤဝဲလဲၣ်. အခဲထီၣ်လၢအကိာ်ပူၤ, အဝဲခဲထီၣ်လၢအကိာ်ပူၤ, အဝဲဒၣ် Myanmar Myanmar ဝဲလဲၣ်. နဟူဧါ. အဃိန့ၣ် သုတဒူၣ်အံၤန့ၣ်န့ၣ်, အဝဲသုတဲလၢယတဲဟးဂီၤဒီး ယတဲဟးဂီၤဒၣ်ဝဲလဲၣ်. ယဲယၤပှၤတဂၤအဘျုးအဖှိၣ်, ယတအီၣ်ကလီကလီအံၤ. အအံၤပှၤမ့ၢ်အန့ၣ်က့ၤကွၢ်ကဒါဖဲအဘူးန့ၣ်, ပှၤဒုးဒၣ်ပှၤမံၤဟူသၣ်ဖျါန့ၣ်, အိၣ်ဝဲဒၣ်ဖဲလၢ အဝဲဒၣ်သုးက့ဃုတဘ့ၣ်လီၤ. သုးက့ဃုတဘ့ၣ်လၢပှၤမံၤဟူသၣ်ဖျါမ့ၢ်သးတဒူၣ်န့ၣ်, သုးက့ဃုတဘ့ၣ်မး သုးက့ဃုတဘ့ၣ်မး, ဒုးမးန့ၣ် တၢ်လီၢ်လၢ ကမျၢၢ်ကအိၣ်ဘၣ် free မးတအိၣ်နီတက့ၢ်က့ၢ်န့ၣ်, သုမုၢ်လၢ်လၢကီၢ်သူလ့ၤဒီတဘ့ၣ်ညါ, ဘျီသုခိၣ်သုနၢ်တဒူၣ်အီၤသုဆ့ၣ်နီၤကွၢ်ကဲဒီး, ဆ့ၣ်နီၤကွၢ်ကဲဒီး ဘျီအိၣ်ဖဲဒိၣ်ခါသဲးအပူၤန့ၣ် အမ့ၢ် ပှၤသုးဖိသံကိးနံၤဒဲး အတသံလိာ်ကွဲဘၣ်, အသံတဂဲၤဆၢထၢၣ်ကဒါဘၣ်, စကဲမူသံညါဝဲ. အဃိန့ၣ် ပှၤကၠိဖိလၢထီၣ်ကၠိထီထီတဒူၣ်န့ၣ် ဟးဃုသ့ၣ်ညါတၢ်တထံၣ်ဧါ. African country န့ၣ် a lot of dictatorship country အဝဲပၢပှၤပၢတၢ်လၢသုးမး, ဒီဒူၣ် မၤသံမၤဝီတၢ်ရၣ်န့ၢ်ကီၢ်ပယီၤဒံး, ဘၣ်ဘ့ၣ်ဘ့ၣ်န့ၣ်, လီၤပျံၤကၢ အန့ၣ်န့ၣ်ထံဂၤကီၢ်ဂၤသ့ၣ်ညါ, အဝဲသ့ၣ်ကစၢ်တၢ်လီၢ် အဝဲသ့ၣ်ကစၢ်ပၢလီၤအဃိန့ၣ် ပှၤလဲၤမၤဘူးတဘူၣ်နီတခါခါဘၣ်, အိၣ်ဒၣ်တၢ်လၢ UN ဒီး အိၣ်ဒီး မ့ၢ်လၢ UN အီၤဒီး အိၣ်လၢအကရူၢ်ဒီး အိၣ်လၢထံကီၢ်အါဘ့ၣ် ပှၤပှၢ်သးကိးသးလၢ UN ဒီး ဘၣ်ဒီးပှၤဒိၣ်ကဘၣ်ဘၣ်ကီဘၣ်ခဲမ့ၢ်အိၣ်ဒီးထံကီၢ်လၢအမုာ်အခုၣ်တၢ်ဒုးတၢ်ယၤတအိၣ်ဘၣ်ဒီး အဝဲသ့ၣ်ပျဲဟဲဝဲဒၣ်ဟဲနုာ်ဝဲဒၣ်ယဲန့ၣ် အဝဲသ့ၣ် rescue ဝဲဒၣ်န့ၢ်ထဲလၢပှၤကညီလၢဘၣ်ကီဘၣ်ခဲ, ဒီးပှၤကညီလၢဘၣ်ကီဘၣ်ခဲဒုးအီၣ်ဝဲတၢ်အီၣ်တၢ်အီ မၤဝဲန့ၢ်ထဲထဲန့ၣ်လီၤ. လၢပှၤကလဲၤဒုးစၢၤနတၢ် တအိၣ်ဘၣ်. လၢမုၢ်တနံၤန့ၣ် အဝဲဒၣ်ဖဲမုၢ်တနံၤန့ၣ် အဝဲဒၣ် NUG အပှၤလဲၤဃ့ထီၣ်ဝဲဒၣ်လၢ အဝဲဒၣ်ဖုဖု Trump ကဘၣ်တြီဝဲဒၣ်ကီၢ်ပယီၤရွေးကောက်ပွဲမ့ၢ်နီၤ. အဃိန့ၣ် လၢခံတနံၤဘျီဒီး ပှၤက့ၤ declare လီၤကဒါ ပှၤက့ၤတဲလီၤဝဲဒၣ်လၢဘျီဒီး ပှၤက့ၤတဲလီၤဝဲဒၣ်လၢပှၤကသ့ကဒါ TPS တဒူၣ်န့ၣ်ဒီး ဒီးခဲခဲအံၤန့ၣ် ခီဖျိလၢ တၢ်ဂ့ၢ်တခါန့ၣ်အဖီခိၣ်န့ၣ် ထံကီၢ်လွံၢ်ဘ့ၣ်ယဲၢ်ဘ့ၣ်ပာ်ဖှိၣ်ထီၣ်သး အဝဲဆှၢထီၣ်လံာ်လၢဖုဖု Donald Trump အိၣ်လၢကဘၣ် မၤပ့ၤ ကဘၣ်ဖျဲးဝဲဒၣ်အတၢ်ဖျဲးဝဲဒၣ် TPS တခါန့ၣ်မ့ၢ်နီၤ. ပတနၢ်ဟူဖုဖု Donald Trump တဲတၢ်နီတမံၤမံၤဒံးဘၣ် ဒီး Homeland Security တဲတၢ်နီတမံၤမံၤဒံးဘၣ်. အဘၣ်လဲၣ်န့ၣ် ခဲခဲအံၤန့ၣ် ကီၢ်ပယီၤအပူၤန့ၣ် တၢ်ပယီၤန့ၣ် ပယီၤတၢ်မၤပယီၤမးလဲၣ် ယကတဲသု ပယီၤတၢ်မၤပယီၤမးလဲၣ် လၢပှၤကညီဟီအခိၣ်နူာ်ဟးဂီၤ. အအံၤခဲခဲန့ၣ် ပှၤကညီလၢဘၣ်တၢ်တရားစွဲအီၤလၢ 505 တဒူၣ်န့ၣ်န့ၣ် ပှၤနီၢ်ပှၤဒိးဟးထီၣ်ဝံၤလၢထီၣ်ပူၤဒီဒူၣ် ဝံၤလီၤဒ်န့ၣ် ပှၤကညီလၢတရားစွဲ တရားစွဲပာ်အီၤသ့ၣ်တဖၣ် ပှၤပ့ၤဝံၤ case ခဲလၢာ်. ပှၤရွေးကောက်ပွဲကဝဲဒၣ်ဘျီဒ်န့ၣ် ကဲသိးပှၤထံဖိကီၢ်ဖိကဲပှၤကညီန့ၣ် ပှၤမၤဂ့ၤမၤဝါဝဲပှၤသးသုထံယါန့ၣ် အအံၤဘၣ်ဃးဒီးတၢ်ကစီၣ်ဝဲနာ်က့န့ၣ် ဟဲလီၤလၢကီးလီၤဝါတၢ်ကစီၣ်ပူၤ ဟဲလီၤလၢကီးပယီၤတၢ်ကစီၣ်ပူၤ ဟဲလီၤလၢဟီၣ်ခိၣ်ဒီဘျၢတၢ်ကစီၣ်ပူၤ အန့ၣ်ပှၤကလဲၤထံၣ်က့ၤမ့ၢ်အီၤလဲၤလၢအအၢအသီယဲလီၤ. ဟါ ပှၤကညီလီၤ. အမၤနအိးထီၣ် KIC ဒ်အီၤ BGF အကြမ်းဖျက် အဝဲနအိးထီၣ် KIC အိၣ်ဝဲဒၣ် DKBA အကြမ်းဖျက် အတၢ်တဲတဲသီလၢမ့ၢ်အီၤလဲၤလီၤ အဝဲသ့ၣ်ကအံးလီၤသးလၢနဟီမ့ၢ်အီၤလဲၤ အဝဲပာ်ဒိၣ်ပာ်ထီ ဟီၣ်ခိၣ်ဒီတဖျၢၣ်ဒီးလံ. ကဲသိးဒီး ပဒိၣ်တီနံၤ အဝဲ ကဲသိးပဒိၣ်တီနံၤအတဲဒၣ်အပတီၢ်န့ၣ်မး အလံၣ်အနာ်က့န့ၣ် အလဲၤလံၣ် စီၤမ့ထိအဖိခွါတနၢၤဘၣ်, ဘၣ်လီၤလဲၤလံၣ်လၢစီၤမ့ထိတဂ့ၤ. အဃိန့ၣ် ခိၣ်နူာ်တအိၣ်ဘၣ်ဒီးသံ စဲးသံအီၤ, ဖဲလဲၣ် သုလီၢ်ကီၢ်ကီၢ်ပယီၤတၢ်သဘျ့တမ့ၢ်ဧါ သုတဒူၣ်န့ၣ် သုလီၢ်ကီၢ်ကီၢ်ပယီၤတၢ်သဘျ့န့ၣ် လဲၤဆီၣ်ထွဲ campaign တဒူၣ်န့ၣ် အဃိန့ၣ် ခဲခဲအံၤန့ၣ် တဲလီၤလၢတၢ်ကစီၣ်အပူၤ တဲဒၣ် ခီဖျိလၢပှၤတဲတဲသီတၢ်အါတလၢအဃိသတးန့ၣ် ပထံဖိကီၢ်ဖိသ့ၣ်တဖၣ်န့ၣ် ဆီၣ်ထွဲပှၤလီၤစၢ်. လၢညါခါန့ၣ် ဘၣ်ယၤနသုကစၢ်တဲလီၤမ့ၢ်လၢကညီဒီကလုာ်စၢဖှိၣ်ကရၢတၢ်ကစီၣ်အပူၤန့ၣ် ပှၤလၢထံချၢကီၢ်ချၢန့ၣ် အတဘၣ်ဆၢလိာ်သးလၢ KNU ဘၣ် ဒီးဟးက့ၤယွ့တၢ်ဃုထၢတန့ၢ်ဘၣ်. သုတပာ်ပှၤလၢပှၤကညီဖိကျါ, သုတပာ်လၢတၢ်ဟၢပှၤ, သုတပာ်ပှၤလၢသုစရီပူၤ, ပအိၣ်လၢထံချၢကီၢ်ချၢ သုကစၢ်တဲလီၤလၢတၢ်ကစီၣ်အပူၤလီၤနီၤ သုနီၣ်ဘၣ်ဒံးဧါ. ခဲခဲအံၤဒီးသုလိၣ်ဘၣ်လၢတၢ်ဆီၣ်ထွဲမၤစၢၤဒီး သုတဘၣ်လိၣ်မၢလၢ organization လၢထံချၢကီၢ်ချၢတဒူၣ်န့ၣ် အဝဲဒၣ်သးဒီလီၤကီးတဂ့ၤသု. သုတဘၣ်လိၣ်မၤလၢလဲၤခိၣ်က့ၤဘၣ်. သုဘၣ်ဟးဃ့ဖဲလၢအညီလၢအိၣ်ကီၢ်ပူၤတဒူၣ်န့ၣ်, သုဝဲပတတယါဝံၤ လၢသုတၢ်ကရၢကရိအပူၤ, ပှၤကီၢ်ချၢတယါတဝံၤ အဃိန့ၣ် လၢညါခါန့ၣ် တီနံၤနာ်က့တဲဝဲယဲန့ၣ်လီၤ. ပှၤကီၢ်ချၢန့ၣ် မတၤဒုမတၤဒု ခဲကဲအီၤတမ့ၢ်မၤထီၣ် campaign တခါခါန့ၣ် အကိးပှၤကီၢ်ချၢလံ, ပှၤကီၢ်ချၢ မ့ၢ်ဆၢလၢ dollar တပီၢ်န့ၣ် 3 မၢ, တၢ်ဝဲယိၤကီၢ်ဒု တၢ်လၢလီၢ်ကန့ၢ် 3 မၢဒု အဝဲဒၣ်ဃုဝဲဖးကီညါမး အဃိသတးန့ၣ် အထံရူၢ်ကီၢ်သဲးအညါဘီၣ်ဝဲလဲၣ်. အဝဲသ့ၣ်ဂဲၤ အဝဲသ့ၣ်အဲၣ်ဒိးဂဲၤလိာ်ဝဲဒၣ်ထံရူၢ်ကီၢ်သဲး ဘၣ်ဆၣ်သနာ်က့န့ၣ် အဝဲသ့ၣ်တနၢ်ပၢၢ်ဝဲဒၣ်ဘၣ်ဒ်ဧါ. နကွၢ်စၢ်ကဲသိးဒီးလၢ ပှၤပဲာ်ထံနီၤဖးလၢပယီၤတၢ်ကစီၣ်တနီၤနီၤလၢ အထီဒါမ့ၢ်အီၤလၢယလီၤန့ၣ် အဝဲသ့ၣ်တဲနၤ အဝဲသ့ၣ်တဲန့ၣ် အိၣ်ဒီးအကံၢ်အကီဒ်ဧါ. ဘၣ်နလဲၤကနၣ်ဘျီဒုန့ၣ် နနၢ်ပၢၢ်ထီၣ်ဝဲဒၣ် ထံကီၢ်တဘ့ၣ်တဘ့ၣ်တၢ်အိၣ်သးတကးဒံးဘၣ်န့ၣ် နနၢ်ပၢၢ်ဒၣ်ကီၢ်ပယီၤတၢ်အိၣ်သးန့ၣ် အီၤနဘၣ်မၤကဲအံၤမး နဘၣ်မၤကဲမး နမၤဒ်သိးဒီးလၢပဝဲဒၣ်ပှၤကညီခိၣ်နၢ် အဝဲဟးမိၢ်တၢ် ဟးမိၢ်ပတၢ်ဝၤခံဝၤထုးထီၣ်စုနၢသၢဘိ ထုးထီၣ်ပဝၤခံစုနၢသၢဘိ ပှၤမၤကဲ ပှၤမၤအီၣ် campaign မၤအီၣ် campaign ပှၤမၤမတၤဒုမၤပဝၤခံတဒူၣ်န့ၣ်န့ၣ် အတဲဒၣ်အကံၢ်အကီ နကနၣ်ထံၣ်န့ၣ် အဝဲကွၢ်ထံလၢသိဒီး နလဲၤလူၤပှၤညီကနၢၤဧါ. နမ့ၢ်လဲၤကးတဂၤ bachelor degree, master degree တၢ်လၢတၢ် degree န့ၣ် paper တဘ့ၣ်လဲၣ်. အဝဲပှၤကညီနဘၣ်အိၣ်လၢ experience အဃိန့ၣ် ယအဲၣ်ဒိးတဲဝဲဒၣ်တဟါညါအံၤန့ၣ် BGF တၢ်ဖံးတၢ်မၤအိၣ်လၢ ပှၤမ့ၢ်လဲၤ interview သုန့ၣ် ကယဲၢ်မ့ၢ်ပၣ်ဃုာ်လၢ ကၠၢဖၠးမတၤဒ်လဲၣ်န့ၣ် တဲခီ, တဲခဲလၢာ်, DKBA နာ်က့န့ၣ် သုတဘၣ်လိၣ်ဆှီသးဘၣ်, တဲခဲလၢာ်, အဘၣ်လဲၣ်န့ၣ် တၢ်အၢတၢ်သီန့ၣ် သုအီသုကတူၢ်ဆါသး, လၢသုကညီကလုာ်ကျါဒီး အိၣ်ဒံးတၢ်အၢတၢ်သီမ့ၢ်အိၣ်တ့ၢ်ဒ်န့ၣ် တဃၣ်ညါပှၤကညီဖိန့ၣ် အတပူၤဖျဲးလၢတၢ်အၢတၢ်သီတၢ်မံၤဟးဂီၤသၣ်ဟးဂီၤနီတခီခီဘၣ်. အဃိန့ၣ် သုမ့ၢ်ကဲခိၣ်နၢ်လၢသုတဲလၢသုအဲၣ်သုပှၤကညီကလုာ်န့ၣ် တၢ်တဂ့ၤတၢ်တဝါ မတၤဂၤတဂ့ၤတဝါလဲၣ် ကိးထီၣ်မံၤခဲလၢာ် ဘၣ်စးထီၣ် collecting evidence လီၤ. ကမၤဃးဃ့ဧါ, ပှၤကညီဒီးကဘၣ်ဆီၣ်သနံးလိာ်သးတဘၣ်ဘၣ်န့ၣ်ဧါ, မၤကီ စးထီၣ်သ့လံ. အဃိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤ ကဲသိးဒီးလၢ ပှၤ နကွၢ်စီကဲသိးလၢ NUG န့ၣ်ဧါ, ကဲကဲအဂိၢ်ကၠံတဒူၣ်န့ၣ် ဟံးလိာ်သးရ့ကဒဲကဒဲ အ့ၣ်လိာ်ဘၣ်သးလၢထီၣ် ငွေကြေးထီၣ်ပိၣ်တဒူၣ်န့ၣ် အ့ၣ်လိာ်သး, နကွၢ်စး Doctor စစနာ်က့န့ၣ် ဟးထီၣ်လံလၢ NUG အပူၤ ဂိၢ်ကၠံတဒူၣ်န့ၣ် ဟးထီၣ်ကလၢာ်လီၤ. အဘၣ်လဲၣ်, စစ်မှန်တဲ့တော်လှန်ရေးမှ မလုပ်တာ ဘယ်လိုနိုင်မလဲ။ တချို့လူတွေကသိတယ်။ အခြေအနေသိတယ်ဆိုတော့ သူတို့ဘာသာသူတို့ထွက်လိုက်တယ်။ သိလား။ နမၤတော်လှန်ရေးအခြေအနေဝဲထူးခြားလဲၣ် နလဲၤမၤသံလီၤ နကၢၢ်လီၤနကိးလၢနဟံၣ်ပူၤမၤသး ဝံၤလီၤဒ်ကဲသိးပယီၤတဒူၣ်န့ၣ်ဒံးဧါ, ဟဲတူၢ်သံတူၢ်ငါလိာ်သးလၢပထံပကီၢ်န့ၣ် တမ့ၢ်တၢ်နီတမံၤဘၣ်. အလီၢ်ကီဝဲဒၣ်ဖီခိၣ်ကပ့ၤ အဲၣ်ဒိးပၢကညီကီၢ်အဃိန့ၣ် ဟဲဒုးဒၣ် တမ့ၢ်လၢ ဒီတိုင်းရင်းသားလွတ်မြောက် ငါတို့တိုင်းသူခွင့်ရေးပေးမယ် ဒါကဂျင်းထည့်တာ အန့ၣ်ပဝဲပှၤကညီပကဘၣ်သ့ၣ်ညါ နယတဲနၤသု နသုကတဲ ယတဲနၤသုတဲဆါ, သုဒ့ၣ်တဲဆါ KTLA, သုဒ့ၣ်မၤဟးဂီၤသုပှၤကလုာ်ကဒဲကဒဲန့ၣ် နသုဒ့ၣ်လီၤဃံဒ့ၣ်လီၤပှီၢ်သုထံဧါ. KTLA လဲၤဃ့ထီၣ်လၢအမဲရကၤ, ယနံၤတကဲဘၣ်. နနံၤတကဲဘၣ်န့ၣ် ခဲကဲသုအီၣ်လီၤသုအ့ၣ်လၢလံတဲသု တုၤလၢထံဖိကီၢ်ဖိတၢ်ဆီၣ်ထွဲမၤစၢၤသုတန့ၢ်ဘၣ်, ထံဖိကီၢ်ဖိတၢ်ဟ့ၣ်ဂံၢ်ဟ့ၣ်ဘါသုတန့ၢ်ဘၣ်, တုၤလၢထံဖိကီၢ်ဖိန့ၣ် တဘၣ်သးဟ့ၣ်သုတၢ်ခိတၢ်သွဲဘၣ်, ဘၣ်ပျံၤသုလၢသုကၠီၤကျိအဃိသတးန့ၣ် ဘၣ်ဟ့ၣ်န့ၢ်ဆူၣ်သုန့ၣ် သုအဆင့်အတန်းန့ၣ် နၤနမးဒီးမ့ၢ်အီၤလဲၣ်ဒ်န့ၣ် သုကဘၣ်သ့ၣ်ညါလီၤသုသး ပှၤဖိပှၤတဘၣ်သးလဲၤကဲသုးဘၣ် ဘၣ်လဲၤကဲန့ၢ်ဆူၣ် စစ်မှုထမ်း မင်းအောင်လှိုင်က တရားမဝင်စစ်မှုထမ်း KNU လည်းဒီလိုပဲ ဘၣ်န့ၣ်ပှၤဖိန့ၣ် အိၣ်ဃိးနံၣ်လဲၤထၢပာ်မံၤလံ 14 နံၣ်ဘၣ်လဲၤလံ ဘၣ်လဲၤအိၣ်ပာ်လၢကီၢ်ရ့ၣ် မ့ၢ်ဝဲအိၣ်ဝဲဖဲလဲၣ် တၢ်မၤလၢသုမၤမုၢ်မဆါတနံၤညါ သုဟးတဲဆါမ့ၢ် online န့ၣ်မး သုတဘှီလီၤသုသးဘၣ်န့ၣ် အသုတၢ်အိၣ်မူဒ်သိး ခီဖျိလၢကီၢ်ပယီၤအပူၤန့ၣ်မး dictatorship အီၤဒီး ပှၤဖီၣ်စုကဝဲၤလၢထီဒါမ့ၢ် online မ့ၢ်ဂ့ၤ ဖီၣ်စုကဝဲၤလၢအိၣ်ဝဲဒၣ်မ့ၢ်ဂ့ၤန့ၣ် 90% are dictatorship. That's why they never get freedom. အဝဲသ့ၣ် အဝဲပာ်သးလၢပယီၤတဖုန့ၣ် ဟဲမၤနၢၤအဝဲသ့ၣ် ပယီၤဝဲကျိဒိၣ်ကျိထီအိၣ်ဒီး ဟဲမၤဘျီဒီး ဟဲမၤဖျိဖျါဒီးဖျါဝဲဒၣ်န့ၣ် မ့ၢ်လၢအဝဲသ့ၣ်ကစၢ်လၢအဝဲသ့ၣ်ကစၢ်ဒွဲပူၤလၢအပှၤကလုာ်ကျါလၢအပှၤကညီ အဝဲဒၣ်ပှၤကညီဖိကျါန့ၣ် အဝဲသ့ၣ်လၢအကမျၢၢ်ဖီခိၣ်န့ၣ် ကဲ dictatorship က့ၤလီၤ. မၤနၢၤမၤဖှီၣ်တၢ် အီၣ်တူၢ်အီၣ်ကလိတၢ် ယုၢ်တံၢ်သးဒီလီၤတၢ် တၢ်ခိတၢ်သွဲတက့ၤလၢတၢ်ခိတၢ်သွဲပတီၢ်ဘၣ် တၢ်ခိတၢ်သွဲက့ၤတ့ထီၣ်လၢဟံၣ် တက့ၤတ့ထီၣ်လၢဃီ တၢ်ခိတၢ်သွဲကဘၣ်တ့ထီၣ်လၢကၠိ ကဘၣ်တ့ထီၣ်လၢသရိာ် ကဘၣ်တ့ထီၣ်လၢ အဝဲဒၣ် ထံဖိကီၢ်ဖိကမျၢၢ်တၢ်ဒိၣ်ထီၣ်ထီထီၣ် သဝီတၢ်ဒိၣ်ထီၣ်ထီထီၣ် တတ့ က့ၤတ့ထီၣ်ဟံၣ်လၢမဲၢ်စီၤပူၤကံၢ်မဲပူၤ အဝဲဒၣ် မုၢ်ယုၢ်ပူၤ အတၢ်န့ၣ်တမ့ၢ်လၢတၢ်ခိတၢ်သွဲန့ၣ် ကမျၢၢ်ဟ့ၣ်တၢ်ခိတၢ်သွဲအမၢမၤဒိၣ်ထီၣ်ထီထီၣ်ထံကီၢ် ကမျၢၢ်ဟ့ၣ်တၢ်ခိတၢ်သွဲ တမ့ၢ်မၤဒိၣ်ထီၣ်ထီထီၣ်ထံကီၢ် ပှၤသုးဖိတဒူၣ်န့ၣ် တနံၣ် uniform တစိၤမးတနံၣ်ဘၣ် အန့ၣ်နသုဟးကွၢ်ညါ dictatorship dictatorship ကရှ့ၣ်န့ၢ်သုဘၣ် အဝဲဒၣ်နသုကစၢ်လီၤ ဒ်သိးလီၤ. အဃိန့ၣ် တၢ်လၢအဝဲပှၤကညီန့ၣ် အတၢ်အိၣ်မူ အဝဲဒၣ် ပှၤကညီအတၢ်အိၣ်မူမ့ၢ်ဒ်သိးန့ၣ်မး မ့ၢ်အီၤလဲၤအိၣ်မူဒ်သိး KNU ဘျီဒီး အဝဲသ့ၣ်မၤအီၣ်ဆၣ်လီၤ. အဝဲသ့ၣ်မၤအီၣ်ဆၣ်ညံလိာ်သး မၤအီၣ်ထံရူၢ်ကီၢ်သဲးဖဲန့ၣ်လီၤ. မ့ၢ်လၢကမျၢၢ်တသ့ၣ်ညါဘၣ် ဘၣ်ကမျၢၢ်တဒူၣ်န့ၣ် တဲမးတမုာ်လၢၤဘၣ်. ခဲခဲအံၤအဝဲသ့ၣ်ဒုးအိၣ်ထီၣ်တၢ်ဒုးန့ၣ် တၢ်ဒုးလၢမၤဖှီၣ်ကမျၢၢ် ကဝဲ တၢ်ဒုးလၢမၤဖှီၣ်ကမျၢၢ်ထံဖိကီၢ်ဖိ, တၢ်ဒုးလၢမၤအီၣ်ဖၢဆၣ်, တၢ်ဒုးလၢကဒိအီၣ် video, တၢ်ဒုးလၢကပာ်လီၤဝဲဒၣ်လၢ live ခိၣ်ကမၤဒိၣ်ထီၣ်မံၤတၢ်ဒုး, လၢညါခါနဒုးဒၣ်နဟးဒိ video ကချုးဧါ, ခဲခဲအံၤပှၤဒုးဝဲပှၤဒိ video ချုးဒီး ဖဲလီၤဒးဘီအဝဲဒၣ်ကဘီယူၤခးကျိတကိၣ်န့ၣ် အပျဲၢ်ဂၤလဲၤခးဒ်သံတိၢ်, ကဘီယူၤ ပှ့ၤကဘီယူၤခးကျိဒီးအကလီၢ် 40, 50, ကဘီယူၤတလီၤတဲာ်နီတဘ့ၣ်ဒံး, လဲၤသံဆိလၢပှၤခးတၢ်တဂၤ ကညီန့ၣ် အဝဲမၤတၢ်ပၢၢ်ဆၢမၤဟးဂီၤကမျၢၢ်မး, တၢ်တမ့ၢ်အမၤတၢ်ပၢၢ်ဆၢလၢကမျၢၢ်ကပူၤဖျဲး, မၤဖှီၣ်မၤယာ်ကမျၢၢ်လီၤဒီး, နလဲၤတကၢ PCK, နလဲၤတကၢ KNU က့, နလဲၤတကၢ BGF က့, နလဲၤတကၢ DKBA က့, တနဲၣ်က့န့ၣ် တလိၣ်ဟးက့ၤအီၣ်လၢၤ အဘၣ်လီၤ. အဃိန့ၣ် တၢ်န့ၣ်ကိးဒၣ်ပှၤအီၣ်ဘၣ်မၤအီၣ်ဟၢဖၢဆၣ် ကနဲၣ်က့န့ၣ် ကမျၢၢ်သံလၢၤ, နကွၢ်လၢသုးက့လွံၢ်န့ၣ်, ကၠီၤလါထီၣ်အမါနီၢ်ဟၢ ကၠီၤလါထီၣ်အမါတဂၤန့ၣ် ဆ့ၣ်နီၤခိးအီၣ်က့န့ၣ်, ပတ့ထီၣ်ဟံၣ်န့ၢ်လၢအကလီၢ်လၢအကယၤန့ၣ် သုဆိကမိၣ်ပျးဝဲမး, ကမျၢၢ်ထံဖိကီၢ်ဖိအီၤဒုး, ကၠိ public school, ပှၤပၢ်အိၣ်လၢတၢ်မဲာ်ညါ ပှၤမိၢ်အိၣ်တ့ၢ်, ပှၤဖိတဂၤ public school မးန့ၣ် တဆှၢဝဲဒၣ် ပဆှၢဝဲတန့ၢ်ဘၣ် ဆှၢဝဲတသ့ဘၣ်. KNU မ့ၢ်တကျၢၤဘၣ်န့ၣ် မၢကရၢအဂၤတဖၣ်န့ၣ်ဒုးသၢ, မၢစံၣ်လီၤသု, မၢကဲလၢတဟၢဝဲဒၣ်ကရၢဒိၣ်ကတၢၢ်လၢကညီကီၢ်ပူၤက့ၤ, မၢစံၣ်လီၤဝံၤခဲလၢာ်ကၠီပျီ နီၢ်နီၢ်န့ၣ် ခိၣ်နၢ်န့ၣ်မး ကမျၢၢ်ကဘၣ်ဃုထၢ, ကဲသိးအဝဲသ့ၣ်တဲဒၣ်မ့ၢ်အီၤလဲၣ် ရွေးကောက်ပွဲအတုအယောင်, အဝဲသ့ၣ်ရွေးကောက်ပွဲန့ၣ် အတတုတယောင်ဘၣ်, ပှၤတလဲၤဃုထၢမုာ်သုးက့ကိးဘ့ၣ်ဒဲးမုာ်, အအံၤနကထီဘိကမံးတံာ်ကဲကဲအံၤန့ၣ်, နဆိကမိၣ်န့ၣ်, အဝဲဒၣ်သုးက့ယဲၢ်သုးက့ခံလဲၤဃုထၢပၣ်န့ၣ်, ပှၤတဃုထၢကိးဂၤဒဲးဘၣ် နာ်က့ကစၢ်ဒၣ်ဝဲကစၢ်တီၣ်ထီၣ်လိာ်သး စဲးထိလီၤမံၤ ကိးလိာ်သးလၢကရၢခိၣ် ကိးလိာ်သးလၢကရၢခိၣ်ခံ, ဂိၤယဲပျ့လဲလဲ စံၣ်တၢ်ပှၤဘၣ်တၢ်ကမၣ်ဖိလဲလဲ, ပှၤဘၣ်တၢ်ကမၣ်ဖိက့ၤကဲထီၣ်ဒၣ်ခိၣ်နၢ်လီၤန့ၣ်မးဘၣ်. ယဲ sister who you support, I support ယနီတဂၤဘၣ်. အဝဲဒၣ်ပှၤတဒူၣ်တကျၢၤသံနီတဂၤဘၣ်. ပှၤတဒူၣ်ကဘၣ်စံၣ်လီၤကိးဂၤဒဲး, ဘၣ်န့ၣ်ဘၣ်ထုးထီၣ်ခိၣ်နၢ်လၢအသီ, ဘျီကဘၣ်အိၣ်က့ၤတဖုလီၤ. မ့မ့ၢ်လၢအအိၣ်ပှၤတဒူၣ်ဟးဂီၤလံလံ လၢအဝဲအမၤတၢ်မ့ၢ်တၢ်တီဒူၣ်န့ၣ် တဲအီၤတဘူးသးကိၢ်အကမၤသံအဝဲသ့ၣ် မၤလၢပှၤကလုာ်အဂီၢ်ပျံၤလၢတၢ်သံ. အဃိန့ၣ် ယတဲသု, ယတဲသုထါညါန့ၣ် ကနၣ်မ့ၢ်ထံ, တဲတဲသီဒီးတဲတၢ်မ့ၢ်တၢ်တီလဲၣ်. နမ့ၢ်က့ၤဆိကမိၣ်ကဒါလၢညါခါ, အဝဲဒၣ်ပယီၤသုးမီၤစိရိၤ မၤသံမၤဝီဝဲဒၣ်ပှၤကညီလၢထံထၣ်စွ့န့ၣ် မၤသံဝဲဒၣ် အဝဲဒၣ်ပိၢ်စၢ်ကဲလဲၣ်, လီၤဆါသးထဲလဲၣ်. အအံၤခိၣ်နၢ်လၢလၢအိၣ်လၢကညီထီဘိကမံးတံာ်အကျါကကဲတဒူၣ်အံၤ တဒူၣ်န့ၣ် အမ့ၢ်သ့ၣ်ညါဝဲနာ်က့ တနီၣ်ဘၣ်ဝဲဒၣ်လၢၤဘၣ်. ဒီးလၢဟဲထီၣ်တသီလၢဟဲလၢ NLD အကျါ ဟဲထီၣ်ကဲပဒိၣ်ပပှၢ်ယဲသိး Albert ဆိသ့ၣ်တဒူၣ်န့ၣ် တဒူၣ်န့ၣ် တမ့ၢ်လဲၤခီဖျိဘၣ်ဝဲဒၣ်ဘၣ်. အဃိန့ၣ် မၤဝဲဒၣ်တၢ်ပၢၢ်ဆၢလၢ မ့ၢ်အီၣ်ဘၣ်န့ၣ် ဘၣ်လီၤယဲန့ၣ်မး. အဃိန့ၣ် ဘၣ်ဃးဒီး DKBA လၢ အဝဲဒၣ် KNU အတၢ်ဂ့ၢ်ဒုးရှဲလံနီၤ, နမၢစၢ်ကွၢ် ဖီၣ်ဘၣ်လၢ KTLA အပှၤမး ကပျၢ်လီၤဝဲဒၣ်တယုၢ်ယၤ သ့ၣ်ညါဒၣ် KTLA တကပၤအီၤဒ်န့ၣ် မၤဝဲန့ၣ်ခီဖျိလၢအနီၣ်ဂံၢ်စှၤ မ့မ့ၢ်လၢ DKBA အီၤမၤသးလီၤ. ဘၣ်ပျၢ်လီၤမုၢ်ကိးဂၤဒဲး ဘၣ်ဆှၢကဒါကျိကိးခိၣ်ဒဲး ဘၣ်ဆှီၣ်မုၢ်သးထံဃီလီၤမး, ပှၤတၢ်လီၢ်တၢ်ကျဲဘၣ်ယီၢ်လီၤတန့ၢ်လၢၤမး ဘၣ်ပီၣ် အဃိသတးန့ၣ် DKBA တဲသု, သုတၢ်လီၢ်တၢ်ကျဲန့ၣ် သုကစၢ်တၢ်ဖံးတၢ်မၤ သုမၤမတၤဒ်လဲၣ် နီၢ်ဟးထီၣ်ခဲလၢာ် သုမ့ၢ်အဲၣ်သုပှၤကလုာ်န့ၣ်, သုဘၣ်လိၣ်မၢလၢပှၤတဒူၣ်န့ၣ် လဲၤမၤအိၣ်မဲာ်လၢသုတၢ်လီၢ်တၢ်ကျဲတဂ့ၤ. အလဲၤမၤအိၣ်မဲာ်လီၤဒ်န့ၣ် ဟးတဲလီၤကြီတၢ်ကစီၣ် ဘၣ်သးလၢပှၤထံၣ်ဂ့ၤအဝဲသ့ၣ်, အဝဲသ့ၣ်န့ၣ် အုၣ်နးနမးသုဒံး. အဃိန့ၣ် BGF တကပၤနာ်က့န့ၣ် KNLA လၢအိၣ်လၢသုးက့နွံအပူၤန့ၣ် အဘၣ်သးလဲၤလီၤလၢဖၣ်အါမ့ၢ်ဂ့ၤ, အဘၣ်သးက့ၤဖဲလဲၣ်န့ၣ် ဒိးထီထီၣ်သုပဲာ်တစ့းနီတစဲးတဂ့ၤ. လဲၤထီၣ်ဖဲလၢ KNU ပဲာ်တစ့းန့ၣ် လဲၤမးတဘူၣ်ဘၣ် ယတဲနၤ ပျံၤတၢ်ညါန့ၣ် ကၠီၤကျိမးတဘူၣ်နီတဆိဘၣ်. ပှၤ ကလဲၤလၢ PC တၢ်လီၢ်ဒ်အီၤန့ၣ် ဘၣ်သိးထီၣ်ဘၣ်မၤထီၣ် PC ပဲာ်တစ့းမး, ကလဲၤလီၤလၢဖၣ်အါ သိးထီၣ် BGF ပဲာ်တစ့းန့ၣ် အဝဲသ့ၣ်အတၢ်အိၣ်မူ ကဘၣ်ပာ်ဖှိၣ်သး, ကၠီကီၢ်သူလ့ၤ ပာ်ဖှိၣ်, ဟဲပာ်ဖှိၣ်သးလၢယၤလၢလၢ ယကမၤဒၢထီၣ်နၤဒ် တဘျီညါအံၤဒ်သုးက့ဃုလၢသုးက့နွံဒ်ခံကတၢၢ်ခိၣ်ကတၢၢ်ယၤသနီၤ, ဒီးတၢ်ဒုးတၢ်ယၤအလီၢ်ပျၢ်, တၢ်လီၢ်တၢ်ကျဲလၢလဲၤယီၢ်မ့ၢ်တန့ၢ်ဘၣ် တၢ်ဒုးတၢ်ယၤမ့ၢ်လဲၤဘၣ်ဖဲန့ၣ်ဒုနီၤ စံၣ်မှံဟးဖျိး, ဘၣ်ဒီးနလဲၤယီၢ်ပှၤတၢ်လီၢ်တၢ်ကျဲမ့ၢ်နတစဲးသွဲးဆိဘၣ် နမ့ၢ်လဲၤယီၢ်ဆိမ့ၢ် နခးယၤခးတၢ်လီၤဝဲန့ၣ်, ဝဲန့ၣ်န့ၣ် ပှၤကညီတၢ်အိၣ်မူလီၤ. စဲးမၤဂီၢ်, သုဝဲသုတီသုလိၤမး သုကဲပှၤဂ့ၤပှၤဘှါအဃိန့ၣ် သုဘၣ်မၤတၢ်ယဲန့ၣ်မး. လဲၤပျးသၢ လဲၤမ့ၢ်ဘူၣ်, ခဲခဲမးယီၢ်လီၤမးတဘူၣ်န့ၣ်, ခဲခဲအံၤမးန့ၣ်, ကနၣ်လၢ DKBA တဲဝဲသ့ၣ်လၢ တသီခံသီသုမ့ၢ်ပျၢ်လီၤပပှၤဒုးပျၢ် မ့ၢ်တပျၢ်ဘၣ်မ့ၢ် ခါဆူညါတၢ်ကမၤအသးဒ်လဲၣ်ပတသ့ၣ်ညါဘၣ်, တၢ်ကတိၤတဖျၢၣ်န့ၣ်လီၤမးန့ၣ် ပျၢ်လီၤဆံးဆံးန့ၣ် ဆိကမိၣ်ပျးမး, ခီၣ်ထံးန့ၣ် ကမၤထီထီၣ်တၢ်ဂ့ၢ်တၢ်ကျိၤန့ၣ်, ကလဲၤဆှၢလၢဖဲလဲၣ် ကလဲၤဆှၢလီၤလၢဖဲလဲၣ် ကလဲၤဆှၢလၢထီၣ်ဖဲန့ၣ် ကလဲၤဆှၢလၢထီၣ်ဖဲန့ၣ် ပှၤတၢ်ကမၣ်တအိၣ်နီတမံၤမံၤန့ၣ် ကလဲၤဆှၢလၢထီၣ်မၤမတၤဒုလီၤ. တီနံၤဆ့ၣ်နီၤတဲ, ယကတဲပဒိၣ်တီနံၤ, နမ့ၢ်ဆ့ၣ်နီၤတဲလၢခံန့ၣ် ပှၤကွၢ်နၤလၢပဒိၣ်ဒီတဂၤညါန့ၣ် ဆ့ၣ်နီၤတဲတၢ်မ့ၢ်မိၢ်နီၢ်, ဆ့ၣ်နီၤလံတၢ်ကဲစီၤမ့ၢ်လိ ဒီကျန်းဖြတ်ကိစ္စ, ဒီကျန်း, ဒီကိစ္စ, ခဲခဲအံၤန့ၣ် အဝဲဒၣ်ပဒိၣ်တီနံၤကကဲထီၣ်ကဒါလၢ သုးခိၣ်ကျၢၢ်မး, တၢ်ဘၣ်ဃးဒီးစ့ယ့ဧါ, တီနံၤသ့ၣ်ညါခဲလၢာ်ဒီး, ဖုကၠီၤနံၤဂၤန့ၣ် လၢအိၣ်ဖဲလဲၣ်အီၤ. အဃိန့ၣ် အဲၣ်ဒိးတဲသးဒီပုၢ်ဝဲၢ်ကိးဂၤဒဲး, ပတဲတၢ်တဟါညါအံၤန့ၣ် ကနၣ်မ့ၢ်ထံ, ထံကီၢ်တ, ထံကီၢ်လၢအလီၢ်ကီတၢ်အိၣ်ဃုာ်အီၣ်ဃုာ်လၢပယီၤသုးမီၤစိရိၤ အိၣ်ဃုာ်အီၣ်ဃုာ်ဒီးပှၤကညီလၢလၢထီဒါဝဲသ့ၣ်န့ၣ် မ့ၢ်လီၢ်ကီတၢ်အိၣ်ဃုာ်ဃီ ထံကီၢ်တဘ့ၣ်မးလၢတဒုးတၢ်မၤသံလီၤအသးသမူနီတဖျၢၣ်ဖျၢၣ်ဘၣ်. KNU တဖုလီၤ. လီၢ်ကီ federal ခးတပှၢ်ပယီၤ ပှၤသံကိးနံၤဒဲး. နီၢ်ဆဲးတိတဂၤ တနၢ်ဟူလၢၤဘၣ်, နီၢ်ဆဲးတိနၢ်ဟူဘၣ်, ဆိကမိၣ်နီၢ်ဆဲးတိကဟးကစီၤပှၤဝၤတဂၤဂၤသ့ၣ်ညါ, အီၤန့ၣ် အဝဲအိၣ်ဝဲမ့ၢ်လီၤမၢ်လီၤမၢ်န့ၣ် ဟဲပၢထီၣ်လၢပှၤဝၤတဂၤ, အိၣ်မ့ၢ်လီၤမၢ်လီၤမၢ် ဝဲဟဲပၢထီၣ်လၢပှၤဝၤတဂၤအဃိန့ၣ်, နဘၣ်ခဲကဲအဝဲမ့ၢ်လီၤမၢ်ယဲ နဘၣ်ပာ်ခူသူၣ်နဝၤအံၤ အဃိန့ၣ် ဝဲဒၣ်တၢ်တခါန့ၣ် ပဝဲပှၤကညီဖိသ့ၣ်တဖၣ်န့ၣ် ကဘၣ်သ့ၣ်ညါ. တၢ်ဘျုးကိးဂၤဒဲး, နၤလၢအဂ့ၤ, ယွၤဆိၣ်ဂ့ၤယပှၤကလုာ်ကိးဂၤဒဲး.